ဂီၤနံၤဟါလၢအဂ့ၤကိးဒံနီၢ်ဂၤဒဲးနီၤ, ဘၣ်ဃးလၢမုၢ်ဆါတနံၤညါဒီး ပထံၣ်တိၢ်နီၣ်လိာ်သးဒီး ဖုခုၣ်ယုၢ်လၢအသီတဘျီဒီးလံနီၤ. တၢ်တနံၤညါခဲန့ၣ် ဖုခုၣ်ယုၢ်ကတဲပၠးယုာ်ဒီးသုလၢ ဘၣ်ဃးဒီးဖါတံၢ်ပယိၤ, ဖါတံၢ်ပယိၤနီၤ. တၢ်လၢဖါတံၢ်ပယိၤန့ၣ် အဝဲကလဲၤဝဲသးခီၣ်ထံးခီၣ်ဘိယါလဲၣ်, ကိးကနၣ်ဘၣ်နီၤ, မ့ၢ်မုာ်တမုာ်တသ့ၣ်ညါဘၣ်. တၢ်တတီဒီးနီၣ်ဂံၢ် 1 လီၤနီၤ. သနာ်က့ဒီး ပတမၤယံာ်ပတမၤနီၢ်လိာ်သးလၢၤဘၣ်, ပကလဲၤဆိဝဲဒၣ်တၢ်တဲလီၤနီၤ. တဲဝဲဒၣ်လၢပျၢၤန့ၣ်နီၤ, ပယိၤအိၣ်ဝဲဒၣ်ခံဘိနီၤ. ပှၤပယိၤအိၣ်ဝဲဒၣ်ခံဘိန့ၣ် တဲဝဲဒၣ်အမိၢ်တဘိန့ၣ်တၢ်, အမိၢ်တဘိန့ၣ် ဘၣ်လၢအဒၢထီၣ်နၤနီၤ. ဘၣ်လၢအဒၢထီၣ်ဘျီဒီးတၢ်, အဝဲတဲဝဲဒၣ်အဝၤန့ၣ်, ပှၤယဒၢတၢ်တဒၢဒီး တမံသူၣ်တမံသးဘၣ်ယၤအါဘၣ်, တဲဝဲဒၣ်ပှၤဖုပှၢ်ဧၢ. ဒီးအဝၤတဲအီၤ မ့ၢ်ဘၣ်ယမနုၤလဲၣ်, ပှၤမိၢ်ပှၢ်န့ၣ် တမံသူၣ်တမံသးဘၣ်န့ၣ်, ပှၤတမံသူၣ်တမံသးဘၣ်န့ၣ် အိၣ်တမံၤ, တဲဝဲဒၣ်, သးဆိကမိၣ်ဒီးလၢ သးဒၢတၢ်တဒၢန့ၣ်, သးတယာ်လီၤသးသးမးတဘၣ်ဘၣ်, သးမံမီၢ်တၢ်တမုာ်ယဲဘၣ် တဲဝဲဒၣ်. သးမံမီၢ်ဝဲလၢသးဖိတဂၤအံၤ ကဲမးလၢပှၤကညီ, တဘၣ်ဒီးဆၣ်ဖိကီၢ်ဖိပယိၤမ့ၢ်ဂ့ၤ သီသံၣ်မ့ၢ်ဂ့ၤဘၣ်ဒီး လၢညါခါန့ၣ် အတဲတၢ်သ့က့ၤနီၤ, အဝဲမံမီၢ်တၢ်ဝဲတသ့က့ၤနီၤ. တဘျီညါခဲန့ၣ် တဲဝဲဒၣ်, သးမံမီၢ်လၢသးဖိတဂၤအံၤကဲလၢပှၤကညီဃီဒီး ပှၤဖုပှၢ်ပကမၤဒ်လဲၣ် မ့ၢ်ကဲပှၤကညီနီၢ်ကီၢ် အါ, ဒီးပှၤမုၣ်ပှၢ်ဒီးပမၤကဘၣ် ဒီးတတဲပဘၣ်ကွၢ်လုၢ်ဒီးဒိၣ်ကွၢ်ဒိၣ်ထီၣ်ဝဲန့ၣ်, ဒီးကွၢ်လုၢ်ဒီးကွၢ်ဒိၣ်ထီၣ်န့ၣ် မ့ၢ်နၤ တဲဝဲ ဝဲပအိၣ်လၢထံကျါန့ၣ် ဝဲသုဝဲဒီး ပဖိတဂၤန့ၣ် မ့ၢ်ကဲယဲပှၤကညီဒီး အဝဲန့ၣ် ပကမၤဒ်လဲၣ်နီၤ ပကလုၢ်အီၤန့ၣ် အါ, တၢ်ဟ့ၣ်ဝဲဘျီန့ၣ် တၢ်ကွၢ်ဝဲသ့လီၤ ပှၤမုၣ်ပှၢ်ဒီး တဘၣ်ကိၢ်ဘၣ်ဂီၤဘၣ်. ဒီးမ့ၢ်ကန့ၣ်ဒီး ကန့ၣ်ယါ ပှၤဖုပှၢ်ဝဲတဲဝဲ, ပှၤတဘျီန့ၣ် ဘၣ်ဃးဒီးလၢပယိၤမိၢ်တဘိန့ၣ်ဒုး အဝဲဆၢကတီၢ်လၢ အဘၣ်အိၣ်ဖျဲၣ်ဖိလံနီၤ. ဘၣ်အိၣ်ဖျဲၣ်ဖိဘျီဒုးတၢ် မုၢ်ဂၢ်ပယိၤန့ၣ်နီၤ, ဘၣ်အိၣ်ဖျဲၣ်ဘျီဒုးတၢ် အဝဲထီၣ်လၢထံခံထံၣ်ထံၣ်, လီၤလၢထံထံၣ်ထံၣ်ထံၣ်နၤ ဃုဖၢဆါလံ, အိၣ်ဖျဲၣ်တသ့ဘၣ်နီၤ, ထီၣ်လၢထံခံတဖျၢၣ်ဖျၢၣ်, လီၤလၢထံထံၣ်တဖျၢၣ်ဖျၢၣ်, အဝၤတဘိန့ၣ်ဒီးလူၤပျးဝဲဒၣ်အမါန့ၣ်, နီၢ်လူၤပျး လူၤပျးတၢ်, လူၤပျးတကဲ လူၤပျးတကီဘၣ် လီၤဘှံးလီၤတီၤနာ်က့ လူၤပျးနၢ်ကိၤယါန့ၣ်လီၤနီၤ. တၢ်လၢဒီမိၢ်ဝၤလီၤဒုးအဲၣ်လိာ်သး ဒီမိၢ်ဖါနာ်က့အဲၣ်လိာ်သးအံၤလီၤ, ဆၣ်ဖိကီၢ်ဖိနာ်က့နီၤ. ဘျီန့ၣ် အမိၢ်ဖိန့ၣ် မၤသ့မၤတဘၣ်ဘၣ်တၢ် ဝဲဘျိၣ်ထီၣ်လၢခိခိၣ်န့ၣ်နီၤ. ဘျိၣ်ထီၣ်လၢခိခိၣ်လီၤဒီး အဖိအိၣ်ဖျဲၣ်လီၤဝဲဒၣ်န့ၣ်နီၤ. တုၤမ့ၢ်လၢအဖိအိၣ်ဖျဲၣ်အီၤလၢပှၤကညီလီၤဒုး ပှၤတဲဝဲဒၣ်ပှၤဖုပှၢ် ယတဲနၤလံ, တဲဝဲဒၣ်, ယဖိတဂၤဒီး ယတၢ်မံမီၢ်ဒီး ယနီၢ်ကစၢ်ဒီး ယတၢ်မံမီၢ်ဒီးဖးဘၣ်လိာ်သးညါ, တဲဝဲဒၣ်. ယနီၢ်ကစၢ်ဒီး ယနီၢ်ကစၢ်န့ၣ် ယမံမီၢ်တၢ်န့ၣ် အဖးသူၣ်ဖးပူၤညါ တဲယဖိတဂၤဒီးကဲထီၣ်မးလၢပှၤကညီနီၢ်ကီၢ်လီၤ. ပဝဲဒၣ်ဒီး ပကဲလၢပယိၤဒီး ပဖိဒီးကဲလၢပှၤကညီဒီး ပကလုၢ်အီၣ်လုၢ်အီယါလဲၣ် ပကအီၣ်နုၢ်အီၣ်နါယါလဲၣ် တဲဝဲ. အါ, ပှၤမုၣ်ပှၢ်ကိၢ်တဂ့ၤ တဲဝဲဒၣ်. တၢ်လၢမ့ၢ်ကဲပချံကဲပစီၤ ကဲပှၤကူကဲပှၤကညီန့ၣ် အမၤဝဲသ့အီၣ်ဝဲသ့လီၤ တဲဝဲ. ဘျီန့ၣ်တၢ် ပယိၤဖါဖိန့ၣ်အိၣ်ခိးဝဲဒၣ်လၢထံကျါန့ၣ်နီၤ. အိၣ်ခိးဝဲဒၣ်လၢထံကျါန့ၣ်တၢ် သ့ၣ်သၣ်လီၤဆွံတၢ် ဝဲသ့ၣ်သၣ်လီၤဆွံလီၤဒီး ဝဲမိၢ်န့ၢ်ဝဲဒၣ်န့ၣ်နီၤ. မိၢ်န့ၢ်ဝဲဒၣ်ဘျီဒုးတၢ် ကဟ့ၣ်ဒုးတဝံးဝဲဒၣ်အဖိခွါတဂၤန့ၣ်နီၤ. ကဟ့ၣ်ဒုးတဝံး ဟ့ၣ်ဒုးတဝံးဒၣ်တဲအဖိခွါတဂၤန့ၣ် က့ပယိၤဖိခွါန့ၣ် ဘၣ်ဒီးကဲဝဲဒၣ်ပှၤသူပှၤပိယလီၤနၤ. ဝဲတဝံး တဝံးဝဲတၢ်သၣ်လီၢ်န့ၣ် တချုးလၢၤဘၣ်န့ၣ် နီၢ်ဒိၣ်ထီၣ်ညီတကဲးနီၤ ဟိးထီၣ်ဆ့ၣ်နီၤကျၢၤ မတၤမိၢ်မိၢ်နီၢ်နီၢ်လီၤနီၤ. တၢ်သၣ်လီၢ်န့ၣ်လၢ တၢ်တုၤလၢဟိးထီၣ်ဆ့ၣ်နီၤကျၢၤလီၤဒီး ပှၤပၢ်န့ၣ်လဲၤတဖိဒီးလၢထံကျါလီၤန့ၣ် လဲၤတဖိထံကျါတၢ် အဝဲ ဖျံဖျးထီၣ်အဝဲဒၣ်အမဲာ်န့ၣ် မူခိၣ်ဟဲလီၤစူၤဒီးနီၤ. မူခိၣ်စူၤထံဒိၣ်လီၤတၢ် သ့ၣ်သၣ်လီၤတဲာ် ဝၣ်သၣ်လီၤတဲာ်ဒီး အပၢ်န့ၣ်မိၢ်န့ၢ်ဒီးအဝဲဒၣ်တဖျၢၣ်နီၤ. မိၢ်န့ၢ်ဒီးအဝဲဒၣ်တဖျၢၣ်န့ၣ် အပၢ်တဲ မ့မ့ၢ်လၢယဖိခွါတဂၤန့ၣ် အကျဲဝဲကဲဝဲဒၣ် ယချံယကၠီၤမိၢ်မိၢ်နီၢ်နီၢ်န့ၣ် အအီၣ်သ့ၣ်သၣ်တဖျၢၣ်အံၤမ့ၢ်လၢာ်လီၤန့ၣ် အဝဲန့ၣ်တဲတၢ်ပိၢ်တၢ်ကဘၣ်သ့ တဲဝဲ. ဘျီန့ၣ်တၢ် ကဟ့ၣ်ဒုးအီၣ်ဝဲဒၣ်ဖိခွါန့ၣ် ဖိခွါန့ၣ်အီၣ်တဝံၤ အီၣ်တဝံၤ အီၣ်တဝံၤဘျီန့ၣ်တုၤ ဝဲလၢဆ့ၣ်နီၤကျၢၤတဲတၢ်သ့မိၢ်မိၢ်နီၢ်နီၢ်န့ၣ် ဖိခွါဧၢ, တဲဝဲဒၣ်ထံၣ်ညါခဲဒုး နတဲတၢ်သ့လံ, ပှၤကလဲၤမၤနၤသ့ၣ်သၣ်တဖျၢၣ်ဒီး သၢဖျၢၣ်ဘျီဒုး နလဲၤကစၢ်ဃုအီၣ်က့ၤဒုးသ့ဒၣ်တၢ်လီၤ ဖိခွါဧၢ, တဲဝဲဒၣ်. ဘျီနၤပၢ်န့ၣ်စံၣ်လီၤဒီးလၢ ထံကျိပန့ၣ် ဖျုးဖျါဒီးအမဲာ်ဒီးန့ၣ် မူခိၣ်ဟဲစူၤလီၤဒီးလီၤနီၤ. မူခိၣ်ဟဲစူၤလီၤဘျီဒုး သ့ၣ်သၣ်ဝၣ်သၣ်လီၤဆွံဒီးဝဲန့ၣ် တဲဝဲဒၣ်. မ့ၢ်ဘၣ်ဃးလၢသ့ၣ်သၣ်ဝၣ်သၣ်လီၤဆွံလီၤန့ၣ်တၢ်, အပၢ်န့ၣ်မၤဝဲဒၣ်သၢဖျၢၣ်န့ၣ်နီၤ. အပၢ်န့ၣ်မၤထီၣ်ဝဲဒၣ်သၢဖျၢၣ်လီၤဒုး ဟးက့ၤဟ့ၣ်လီၤဝဲဒၣ်အဖိခွါန့ၣ် ဟးက့ၤဟ့ၣ်လီၤအဖိခွါလီၤဒုးတၢ်, အဖိခွါန့ၣ်အီၣ်ဝဲဒၣ်သ့ၣ်သၣ်သၢဖျၢၣ်န့ၣ်နီၤ. ဖိခွါန့ၣ်အီၣ်ဝဲဒၣ်သ့ၣ်သၣ်သၢဖျၢၣ်န့ၣ် တချုးလၢာ်ဒံးဘၣ်နီၤ, အီၣ်ဝဲဒၣ်န့ၣ်ကလၢာ်တဖျၢၣ်တဖျၢၣ်ဘျဲၣ်လံနီၤ, လိၣ်ဘိဘိထီၣ်လီၤနီၤ. ပှၤဝဲတဲဒၣ်ဖိခွါဧၢ, အအံၤဒုးနအီၣ်သ့ၣ်သၣ်သၢဖျၢၣ်မ့ၢ်လၢာ်ဒုး, နကစၢ်ဃုအီၣ် နကစၢ်ဃုအီၣ်က့ၤဒုးသ့လီၤ. ဘၣ်ဃးလၢနမိၢ်နပၢ်ဒုး တကဲဝဲဒၣ်ပှၤကညီဘၣ်, တဲဝဲဒၣ်နမိၢ်နပၢ်ဒုးကကဲဝဲဒၣ်လၢပယိၤ သနာ်က့ မိၢ်တပၢ်ဒုးကအိၣ်ဒီးနၤလၢ ခိခိၣ်ဒုးအိၣ်ဒီးနၤယံာ်ယံာ်ဒုးတသ့ဘၣ်. မိၢ်တပၢ်ဒုးအလီၢ်အကျဲလၢထံကျါ, တဲဝဲဒၣ်ဘၣ်ဃးဒီးလၢ နမ့ၢ်ဖိသၣ်ခွါ, နမ့ၢ်လီၤဘၣ်တၢ်ကီတၢ်ခဲန့ၣ်, တဲဝဲဒၣ် ဘၣ်ဃးဒီးလၢ နပၢ်န့ၣ် ဟ့ၣ်လီၤယိာ်နၤလၢတဖျၢၣ်, ဟ့ၣ်လီၤယိာ်ဟ့ၣ်လီၤသါနၤလၢတဖျၢၣ်မး လၢတဖျၢၣ်အံၤ ဘၣ်ဃးဒီးအကဲနတမူကဲနသကိး ကဲဝဲဒၣ်နသးတမူလီၤ, တဲဝဲဒၣ်. နမ့ၢ်လီၤဘၣ်တၢ်ကီတၢ်ခဲန့ၣ် တဲဝဲဒၣ်ဘၣ်ဃးလၢနလၢတဖျၢၣ်အံၤ, နဒံၣ်မ့ၢ်အိၣ်နဖိမ့ၢ်အိၣ်န့ၣ် ဟ့ၣ်လီၤယိာ်ဟ့ၣ်လီၤသါက့ၤနဒံၣ်နဖိ, တဲဝဲဒၣ်. အိၣ်ဒီး ပၢ်ဧၢ, မ့ၢ်ကန့ၣ်န့ၣ် လၢတဖျၢၣ်နကိးအမံၤနကိးအသၣ်ယါလဲၣ်. မ့ၢ်ဘၣ်ဃးဒီးလၢ လၢတဖျၢၣ်ဒုး ပၢ်ကိးဝဲဒၣ်လၢ လၢပယိၤဒံၣ်, လၢပယိၤဒံၣ်လီၤ တဲဝဲဒၣ်. တၢ်လၢလၢပယိၤဒံၣ်န့ၣ် ကမုၢ်ခိၣ်စူၤကလံၤဟဲဖးဒိၣ်ဖးထီနာ်က့န့ၣ်, ဘၣ်ဃးဒီးလၢမုၢ်ခိၣ်စူၤကလံၤဟဲ တၢ်ဟဲလၢကလံၤကျါသီၣ်ဂီၤကျါန့ၣ် နဒိး နလူၤဒိးနလၢတဖျၢၣ်အံၤ, တဲဒၣ်လၢတဖျၢၣ်န့ၣ် ဘၣ်ဃးလၢကလံၤမ့ၢ်ဘၣ်န့ၣ်ကလံၤန့ၣ် မတၢၢ်လီၤ, တဲကလံၤဆူၣ်နာ်က့ ဖဲလဲၣ်ဆူၣ်ဆူၣ်န့ၣ် ကလံၤန့ၣ်ဝဲလီၤ ကယၤလီၤ တဲဝဲ. မ့ၢ်ကန့ၣ် အဂ့ၤတၢ်တဘျုးမံၤညါခဲအပၢ်, ဂ့ၤတၢ်တဘျုးမံၤညါခဲပၢ်တဲ. အအံၤဒုးပၢ်ဒုးဟ့ၣ်လီၤနၤကန့ၣ်လီၤ, ပၢ်ဒုးမၢလီၤကီးထွဲနၤကန့ၣ်လီၤ. ပၢ်ဝဲဒၣ်ဒုးကအိၣ်ဒီးနၤယံာ်ယံာ်ဒုးအိၣ်နၤတသ့ဘၣ်, နအီၣ်တၢ်သၣ်သၢဖျၢၣ်အံၤမ့ၢ်လၢာ်လီၤဒုး နကစၢ်ဃုအီၣ်ဃုအီကဒုးသ့ဒၣ်တၢ်လီၤ ပၢ်တဲဖဲ နကလဲၤဘၣ်သးတလိၣ်လိၣ်န့ၣ် နလဲၤသ့လီၤ. ဘျီညါခဲန့ၣ် အပၢ်ဒီးအမိၢ်န့ၣ်ဘျုးလီၤဝဲဒၣ်သ့ထံကျါန့ၣ်လီၤ. မ့ၢ်န့ၣ် sorry, လၢအပၢ်ဒီးအမိၢ်တချုးဘျုးလီၤဒံးဘၣ်န့ၣ် အပၢ်ဒီးအမိၢ်န့ၣ်တဲအီၤ, တမ့ၢ်ဘၣ်ဖိခွါ နမ့ၢ်လီၤဘၣ်တၢ်ကီတၢ်ခဲန့ၣ် အအံၤန့ၣ်ဘၣ်ဃးဒီးလၢ ပၢ်ကဟ့ၣ်လီၤနၤဒီးတၢ်ဂီၤတဘ့ၣ်, အပၢ်ဟ့ၣ်လီၤဝဲဒၣ်န့ၣ် ပယိၤဂီၤတဘိနီၤ, ပယိၤဂီၤတဘိန့ၣ် ဒ်သိးဒီးဂၤပိာ်န့ၢ်ဝဲဒၣ်ဖဲန့ၣ်လီၤနီၤ. ပၢ်ဟ့ၣ်လီၤ ဘၣ်ဃးဒီးလၢပယိၤဘိန့ၣ် အဃုဖၢလာ်န့ၣ် အိၣ်ဝဲဒၣ်လၢတဖျၢၣ်နီၤ, လၢတဖျၢၣ်န့ၣ် ပိၢ်စၢ်ဒ်သိးဝဲဒၣ်ဟ့ၣ်လီၤဖိခွါတဖျၢၣ်န့ၣ်, ပၢ်ကဟ့ၣ်လီၤနၤလၢ လၢတၢ်ဂီၤတဘ့ၣ် တဲဒၣ်, ဘၣ်ဃးလၢနလဲၤလၢထံကျါ နလဲၤလၢနိကျါမ့ၢ်ဂ့ၤ တဲဝဲဒၣ် နလဲၤလၢထံကျါမ့ၢ်ဂ့ၤ နလဲၤလၢနိကျါမ့ၢ်ဂ့ၤ ဝဲန့ၣ် တၢ်ဘၣ်ယိၣ်တၢ်ဘၣ်ဘှီ တၢ်ဘၣ်ကိၢ်တၢ်ဘၣ်ဂီၤတအိၣ်ဘၣ် တဲဝဲဒၣ်. လၢထံကျါနိကျါန့ၣ် ကမၣ်မ့ၢ်ဂ့ၤ ပယိၤမ့ၢ်ဂ့ၤန့ၣ် နမ့ၢ်လဲၤန့ၣ် သနာ်က့န့ၣ် ပယိၤမးလၢကမၤစိးမၤစးနၤန့ၣ် တအိၣ်ဘၣ် တဲဝဲဒၣ်. ဘၣ်ဃးဒီးလၢနပုၢ်မ့ၢ်ဂ့ၤ နဝဲၢ်မ့ၢ်ဂ့ၤ လၢနပုၢ်နဝဲၢ်လၢပယိၤန့ၣ် မ့ၢ်ထံၣ်ဘၣ်ဖုးဝဲလၢ နမ့ၢ်လီၤဘၣ်ဖုးလၢထံကျါန့ၣ် အဝဲသ့ၣ်ညါဝဲဒၣ်လီၤ. ဒီးပၢ်ဒီး နမ့ၢ်မၢလီၤဂာ်န့ၣ်ဒီး ပနၢ်ပၢၢ်ဝဲ နမ့ၢ်တမၢလီၤပှၤဝဲဒီး ပနၢ်တပၢၢ်ဘၣ် တဲဝဲ. ဘျီညါခဲန့ၣ် အမိၢ်ဒီးပၢ်န့ၣ်က့ၤလီၤဝဲဒၣ်န့ၣ်နီၤ. အမိၢ်ဒီးပၢ်က့ၤလီၤလီၤဒီး ဝဲဘါဆၢဝဲဒၣ်အမိၢ်ပၢ်ခံန့ၣ် ဘါလီၤဘျီဒီး အမိၢ်ပၢ်က့ၤလီၤဝဲဒၣ်ကဒၢစၢၤ က့ၤလီၤဝဲဒၣ်ကဒၢစၢၤလီၤဒီး တၢ်ဝဲအိၣ်လၢအပၢ်လီၢ်ခံ မိၢ်လီၢ်ခံလီၤဒီး တၢ်ဒုးယအိၣ်ဖဲမဲာ်မုၢ်ခိၣ်ဒီး ယအိၣ်ဒီးအိၣ်တသ့ဘၣ် ယကဘၣ်ဟးဃုအီၣ်ဟးဃုအီၣ်ယဲလီၤ. အဝဲဟးဟးဖဲတၢ်ဆၢခိၣ်န့ၣ်နီၤ, အဝဲလဲၤထီၣ်ဖဲကစၢၢ်ကျါတၢ်ဆၢခိၣ်န့ၣ် ပှၤဝဲလဲၤထံၣ်ဝဲဒၣ်လၢ လ့ပူၤတဆူနီၤ. လ့ပူၤတဆူန့ၣ် ကဲဝဲဒၣ်ဒ်သိးဒီးဒၢးဖိယဲလီၤနီၤ, အိၣ်ညီဒီးကြဲးမးမိၢ်မိၢ်နီၢ်နီၢ်နီၤ. အိၣ်ညီဝဲဒီးကြဲးန့ၣ်မိၢ်မိၢ်နီၢ်နီၢ်သး, အဝဲလဲၤနုာ်လီၤဘၣ်ဒီးအိၣ်ဒီးသီၣ်ဒီးသးမိၢ်မိၢ်နီၢ်နီၢ်ယဲလီၤနီၤ. အဝဲလဲၤနုာ်လီၤဒီးတၢ်, အဝဲကွၢ်ဘၣ်ဃးလၢလ့ပူၤတဆူဒီး တၢ်လီၢ်ဒုးမုာ်မုာ် တၢ်လီၢ်ဒုးယုၢ်ယုၢ်မးလီၤ. ဘၣ်ဃးလၢယလၢၢ်တဖျၢၣ်ဒုး, ယလၢၢ်တဖျၢၣ်ဒီးတၢ်ဂီၤတဘ့ၣ်ဒီး ယကပာ်ဃာ်ဖဲလ့ပူၤလီၤ. ယကစၢ်ဒီးဟးဃုအီၣ် ဟးဃုအီၣ်လီၤ. ဘျီန့ၣ်ဝဲပာ်ဃာ်ဝဲဒၣ်လၢၢ်တဖျၢၣ်ဒီး လၢၢ်တဖျၢၣ်န့ၣ် ဝဲပာ်ဃာ်ဖဲ ဒ်သိးဒီး လၢၢ်ဖးဒိၣ်ဖျၢၣ်န့ၣ်အခိၣ်နီၤ လၢလ့ပူၤန့ၣ်နီၤ. ပာ်ဃာ်ဝဲဒၣ်န့ၣ် အိၣ်ဝဲဝါဟးကပြုၢ်တုၤနီၤ ဒီးတၢ်ဂီၤတဘ့ၣ်န့ၣ်ပာ်လီၤဝဲဖဲလၢၢ်ဖျၢၣ်ခီၣ်ထံးန့ၣ်နီၤ. ဘျီညါခဲန့ၣ် ဝဲစံၣ်ထီၣ်လီၤ ဝဲပ့းက့ၤဝဲဒၣ်လၢၢ်ဖျၢၣ်န့ၣ် အကြဲၤ လ့ပူၤန့ၣ်အိၣ်ဒ်သိးအကြဲၤလီၤဒီး ဝဲပ့းဃာ်လီၤဒီး ဝဲဟးဃုအီၣ်ဝဲဒၣ် တ့ၢ်သူဝၣ်သၣ်န့ၣ်နီၤ. ဝဲဟးတနံၤဘၣ်တနံၤ တနံၤဘၣ်တနံၤဒီး ပၢၢ်တုၤဝဲဒၣ်လၢအဖိသၣ်ခွါန့ၣ်နီၤ. ပၢၢ်တုၤလၢအဖိသၣ်ခွါလီၤဒုးတၢ်, အဝဲဟးဟးဖဲတၢ်တနံၤအတီၢ်ပူၤန့ၣ် အဝဲလဲၤလီၤဘၣ်လၢသဝီပူၤယဲန့ၣ်နီၤ. လဲၤလီၤလၢသဝီပူၤန့ၣ် တဲဒၣ်ပှၢ်ဝဲတိၢ်နီၣ်ဝဲဒၣ်ဒီး သ့ၣ်ခိၣ်မုၣ်ပှၢ်တဂၤအိၣ်တဂၤယဲနီၤ. သ့ၣ်ခိၣ်မုၣ်ပှၢ်တဂၤန့ၣ် တဲဝဲဒၣ် အဖိန့ၣ်တအိၣ်နီတဂၤယဲဘၣ်နီၤ. သ့ၣ်ခိၣ်မုၣ်ပှၢ်န့ၣ် ဒ်သိးဒီးအဝၤန့ၣ် သံဒၣ်အီၤနီၤ. အဝၤန့ၣ်သံကဒၣ်အီၤန့ၣ်တၢ် ဘၣ်ဖဲအဝဲန့ၣ်ဒၢထီၣ်လီၤနီၤ. ဘၣ်ဖဲအဝဲန့ၣ်ဒၢထီၣ်လီၤ အဝၤသံကဒၣ်အီၤဘျီဒုးတၢ် အဝဲထံၣ်ဝဲလၢ ကၠီပယိၤန့ၣ်နီၤ. ထံၣ်ဝဲလၢကၠီပယိၤလိဒုးတၢ် ကွၢ်ဝဲဒၣ်ဒီး ဘၣ်ဃးလၢကၠီပယိၤဒုး ဒိၣ်ပိာ်ခွါတၢ်ဒုး ထီထီထါထါ ဒိၣ်ပိာ်ခွါတၢ်ဒုး ဃံဃံလၤလၤ ဒိၣ်ပိာ်ခွါဒုး ဘၣ်တံၢ်ဘၣ်ခွါမိၢ်မိၢ်နီၢ်နီၢ်, နတၢ်ပိာ်ခွါဝဲဒုး ယဝၤဒုးတအိၣ်လၢၤဘၣ်. ယၤဒုးတမ့ၢ်လၢယသူၣ်ပှၢ်သးပှၢ်ဒုးထဲန့ၣ်တၢ်လၢၤဘၣ်. မ့မ့ၢ်လၢယမ့ၢ်ဟံးဖိဟံးဝၤဒုး ဟံးကဲပီကဲ ဒ်တၢ်ကဲလီၤ. အဝဲဒုးဘၣ်ဒီးယကမၤလီၤညီဒုး ယဝၤဒ်သိးဒီးခဲအိၣ်ဒီးယၤန့ၣ် ယကစးပၠးတထံၣ် ဘျီန့ၣ် ဝဲကိးထီၣ်ဝဲဒၣ်အပျဲၢ်အဘီၣ်န့ၣ်နီၤ, ကဲပျဲၢ်သ့ၣ်ဘီၣ်သ့ၣ်, နလဲၤကိးန့ၢ်ယၤတၢ်ပိာ်ခွါတဂၤန့ၣ်ထံၣ်ဧါ, တဲဝဲ. ဘျီန့ၣ် အပျဲၢ်အဘီၣ်န့ၣ်လဲၤကိးန့ၢ်ဝဲဒၣ်န့ၣ်နီၤ, အပျဲၢ်အဘီၣ်လဲၤကိးန့ၢ်ဘျီဒုး ပှၤတမ့ၢ်ဘၣ်ဒိၣ်ခွါတဲဝဲဒၣ် သးသ့ၣ်ခိၣ်မုၣ်ပှၢ်မၢလဲၤဟးလၢအအိၣ်တကၠိ. ဘျီန့ၣ် နသ့ၣ်ခိၣ်မုၣ်ပှၢ်ဒီး နမၢလဲၤဟးဒီးဘၣ်မနုၤလဲၣ် တဲဝဲဒၣ်, တထံၣ်ဘၣ်နီတဘျီဒီး ထံၣ်ဘၣ်က့ၤ တထံၣ်ဘၣ်က့ၤဒီး နကဘၣ်လဲၤလၢအအိၣ် တဲဝဲ. ဘျီညါခဲန့ၣ် အဝဲလဲၤဝဲဒၣ်န့ၣ်နီၤ, တုၤမ့ၢ်လၢအဝဲလဲၤလီၤဒုးတၢ် သ့ၣ်ခိၣ်မုၣ်ပှၢ်န့ၣ် တဲအီၤတမ့ၢ်ဘၣ်နီၤ, ပုၢ်န့ၣ် နအိၣ်ဒူအိၣ်သဝီဖဲလဲၣ်နီၤ. ယၤဒုး ယအိၣ်ဒူအိၣ်သဝီဒီး ယတကျၢၤဘၣ်နၤ တဲဝဲဒၣ် စးထီၣ်မ့ၢ်လၢယသ့ၣ်ညါလီၤယသးအံၤ, ယအိၣ်လၢပှၢ်ခိၣ်ပှၢ်ပူၤ ယအိၣ်လၢသ့ၣ်ကျါဘၣ်ကျါ ယဟးဒိၣ်တၢ်လၢသ့ၣ်ကျါဘၣ်ကျါလီၤ. ယမိၢ်ဆံးစၢ်လီၤယၤကၢ်လဲၣ် ယပၢ်ဆံးစၢ်လီၤယၤကၢ်လဲၣ်ဒီး ယတကျၢၤဘၣ် တဲဝဲဒၣ်, စးထီၣ်လၢယဟးယသ့ၣ်ဒိၣ်ဒီးယဟးလၢပှၢ်ခိၣ်ပှၢ်ပူၤကၢ်အံၤ တဲဝဲဒၣ်မ့ၢ်ကၢ်န့ၣ်န့ၣ်, ပုၢ်ဒ့ဧၢ နအိၣ်ကညီဒီးသးတထံၣ်ဧါ. ဒီးသ့ၣ်ညါလဲၣ်နၤ တဲဝဲ သးအိၣ်ဒီးနၤဒီး တၢ်မ့ၢ်သးသးဝဲဒီး သးမၤတၢ်သးဖံးတၢ်ဒီး တသ့နီတကၠိၢ်ဘၣ်. နပျဲၢ်နဘီၣ်လၢမ့ၢ်အဲၣ်ဒိးမၤလိမၤဒိယၤဒီး ယမၤသ့ ကၢ်န့ၣ် တဲဝဲ, ယကကွၢ်လိကွၢ်ဒိ ဘျီညါခဲန့ၣ် ဝဲအိၣ်ဝဲဒီးသ့ၣ်ခိၣ်မုၣ်ပှၢ်န့ၣ်နီၤ, ဝဲအိၣ်အိၣ်သ့ၣ်ခိၣ်မုၣ်ပှၢ်န့ၣ် ဖဲန့ၣ်ခါန့ၣ်, ဖဲအဝၤသံကဒါအီၤန့ၣ် ကမ့ၢ်န့ၢ်ဖဲ တလါတလါဘျဲၣ်လီၤ အဝဲဒၢထီၣ်အဖိန့ၣ်နီၤ. ဘျီညါခဲန့ၣ်တၢ် အဝဲအိၣ်ဝဲတနံၤဘၣ်တနံၤ, တနံၤဘၣ်တနံၤနီၤ ထီၣ်ဖျဲးလၢအနံၣ်ထီၣ်ညီနီၤ. အနံၣ်မးတအိၣ်ဒံးဘၣ်တၢ်န့ၣ်နီၤ, အနံၣ်မးတအိၣ်လီၤဒံးတၢ်, အဝဲကလဲၤန့ၢ်ဝဲဒၣ်ကၠီပယိၤဖိခွါန့ၣ်နီၤ. ကၠီပယိၤဖိခွါန့ၣ် အဝဲကလဲၤန့ၢ်ဝဲဒၣ်ဃဲ ဃဲတၢ်လၢပှၤပိာ်မုၣ်န့ၣ် တဲဒၣ်မ့ၢ်မိၣ်သးနၤန့ၣ် အကလဲၤဝဲဒၣ်သ့မးနီၤ. တၢ်ဒ်သိးဒီးမ့ၢ်တဲလၢတၢ်လီၤနံၤအဖီခိၣ်န့ၣ် အိၣ်ဝဲဒၣ်ဒီးလဲၤမၤဖးဒိၣ်တဘ့ၣ်မးနီၤ. ဒ်သိးဒီးတၢ်လဲၤမၤဖးဒိၣ်အီၤဒီး ပှၤလိၣ်ဘၣ်လီၤကီကိးဂၤဒဲးနီၤ. အဝဲန့ၣ်ပတဲလၢတၢ်လီၤနံၤအဖီခိၣ်မးနီၤ. ဘျီန့ၣ်ညါခဲန့ၣ်ဒီး အဝဲကလဲၤန့ၢ်ဝဲဒၣ်ကၠီပယိၤဖိခွါဒီး အလဲၤမၤဖးဒိၣ်တဘ့ၣ်န့ၣ်နီၤ. ကၠီပယိၤဖိခွါဒုးတၢ် အနံၤအါအသီအါဘျီဒီး ပှၤကလဲၤန့ၢ်အီၤဒီးလဲၤမၤဖးဒိၣ်လီၤဒီး တၢ်သးဆံၣ်ဒ်အံသၣ်နီၤ, အါတုၤအါဘျီဘျီဒီး နအီၣ်နာ်က့သးဆံၣ်ဒီး နကွၢ်လီၤဒ်အံသၣ်ဒီး တၢ်ထၢၣ်ဝဲလဲၣ်နီၤ, နကဘၣ်ထီၣ်လီၤဝဲတထံၣ်ထံၣ်ဒီး ဘျီညါခဲန့ၣ် တၢ်နံၤအါသီအါဘျီဒီး ကၠီပယိၤဖိခွါန့ၣ်ထီၣ်လီၤဝဲဒၣ်န့ၣ်နီၤ. တုၤမ့ၢ်လၢကၠီပယိၤဖိခွါထီၣ်လီၤဘျီဒီးတၢ် အဝဲတဲဝဲဒၣ်အပျဲၢ်အဘီၣ်န့ၣ်နီၤ, ဘၣ်ဃးလၢတၢ်ပိာ်ခွါဝဲဒီး ကမူၤကမၣ်တယၤလံ, တဲဒၣ်ဖဲ သုသ့ၣ်ခိၣ်ဖုပှၢ်တအိၣ်လၢၤဘၣ်ဆၢကတီၢ်ဒီး သုကဘၣ်ပာ်က့ၤသ့ၣ်ခိၣ်ဖုပှၢ်လၢတၢ်တဂၤအံၤလီၤ. နပာ်သးသ့ၣ်ခိၣ်ဖုပှၢ်လၢတၢ်တဂၤအံၤ အမံၤအသၣ်ဒ်လဲၣ် ကးထံဒီး ကၠီသူအကၠီဝါ ဘျီညါန့ၣ်တၢ် သ့ၣ်ခိၣ်မုၣ်ပှၢ်န့ၣ် ကးထံဝဲဒၣ်အမံၤသၣ်န့ၣ် အုၣ်သးဝဲဒၣ်ဒုး သးတသ့ၣ်ညါသးမံၤသးသၣ်ဘၣ်, သးသ့ၣ်ညါဝဲလၢလၢညါခါန့ၣ် သးပၢ်ကိးသးလၢပယိၤဖိခွါ, ကၠီပယိၤဖိခွါလီၤ တဲဝဲဒၣ်. သးနံၣ်သးလါသးမံၤသးသၣ်ဒုးလၢအဂုၤအဂၤဒုးသးတသ့ၣ်ညါဘၣ် တဲဝဲ. မ့ၢ်ကန့ၣ်န့ၣ်ကဲလံ, လၢညါခဲန့ၣ်တၢ် အပျဲၢ်အဘီၣ်ဖျီဃုာ်ဝဲဒၣ်န့ၣ်နီၤ, အပျဲၢ်အဘီၣ်ဖျီဃုာ်အီၤဝံၤဘျီဒုးတၢ် အိၣ်ဝဲပှဲၤနံၤပှဲၤသီလဲၣ်နီၤ, အဝဲန့ၣ်တၢ်အဝဲဒၢပာ်လံကန့ၣ်ဘျီဒုး အဝဲဖိဆံးအိၣ်နီၤ, ဖိဆံးအိၣ်တနၤမ့ၢ်က့ၤဒုး ကၠီပယိၤဖိခွါန့ၣ်တဲဒၣ် ပၢ်ကဲစံၣ်ဝဲဒၣ်ဒ်သိးဒီးကစၢ်ဖိလီၤနီၤ, အဲၣ်ဝဲဒၣ်ဒ်သိးသိးလီၤနီၤ, အဲၣ်ဝဲဒၣ်ဒ်သိးဒီးကစၢ်ဖိလီၤနီၤ. ပှၤတၢ်အိၣ်ဖျဲၣ်လီၤလံလီၤန့ၣ် အပိာ်မုၣ်လီၤကဲလီၤနီၤ, ပိာ်မုၣ်လီၤန့ၣ် ကိးဝဲဒၣ်အမံၤလၢ ဆွံၣ်မံၤ နီၢ်ဆွံၣ်မံၤနီၤ, ကိးန့ၢ်ဝဲမံၤလၢနီၢ်ဆွံၣ်မံၤနီၤ, ဘၣ်ဃးဒီးအဆွံၣ်န့ၣ်အိၣ်တဒူၣ်လီၤကဲနီၤ, ဆွံၣ်မံၤန့ၣ်အိၣ်တဒူၣ်လီၤဒုးတၢ် ဘၣ်ဃးလၢအဖိမုၣ်တဂၤန့ၣ် တဲဝဲလဲၤလိာ်ကွဲဒီးဆွံၣ်မံၤမးမးလီၤနီၤ, ဆွံၣ်မံၤန့ၣ် တမ့ၢ်လၢဆွံၣ်မံၤကလီကလီဘၣ်နီၤ, ဆွံၣ်မံၤန့ၣ် ကဲဝဲဒၣ်လၢဆွံၣ်မံၤလၢအကျိး, ဆွံၣ်မံၤလၢအဝံအနါနၢတၢ်လီၢ်တဘၣ်အံၤလီၤနီၤ, ဆွံၣ်မံၤတသၢဒုန့ၣ် ဘျီညါခဲန့ၣ်တၢ် ဘၣ်အဖိအိၣ်လီၤဘျီဒုး ဝဲလဲၤလိာ်အဖိတဂၤန့ၣ် လိာ်ကွဲဝဲဒၣ်ဒီးဆွံၣ်မံၤန့ၣ်, လိာ်ကွဲ လိာ်ကွဲ လိာ်ကွဲတုၤဝဲလၢန့ၣ်လၢ 4 နံၣ် 5 နံၣ်ဒၣ်လံ, ဘၣ်ဒီးတုၤလၢ 4 နံၣ် 5 နံၣ်ဒုး ဘၣ်ဃးလၢ ကၠီပယိၤဖိခွါန့ၣ် တဲဝဲဒၣ် ကၠီပယိၤဖိခွါန့ၣ်ဘၣ်ဒီး ဒ်သိး တထ့မုၣ်ပှၢ်သ့ၣ်ခိၣ်မုၣ်ပှၢ်န့ၣ် အဝဲအိၣ်ဒီးတၢ်န့ၣ် အနံၤအါအသီအါဒီးလၢသ့ၣ်ခိၣ်မုၣ်ပှၢ်န့ၣ် ဒၢထီၣ်ဒီးဝဲဒၣ်တဒၢန့ၣ်နီၤ. တုၤလၢသ့ၣ်ခိၣ်မုၣ်ပှၢ်ဒၢဒီးတဒၢဘျီဒုးတၢ် သ့ၣ်ခိၣ်မုၣ်ပှၢ်ဆိကမိၣ်လၢသးဒုး တၢ်တဂၤဒုးနဖိ, လၢညါတဂၤဒုး တမ့ၢ်နဖိကဲကဲဘၣ်. လၢညါတဂၤဒုးယဖိ, ခါတဂၤဒုးနကစၢ်ဖိလီၤဝဲ နကစၢ်သူၣ်နကစၢ်ထံလီၤ. မ့မ့ၢ်လၢညါတဂၤဒုး ပမ့ၢ်ဘၣ်တဲဒီးလၢယိယိဒုး တမ့ၢ်လၢနသူၣ်နထံခဲလၢာ်ဘၣ် ဝဲဆိကမိၣ်ဝဲဒၣ်နီၤ. ဝဲဆိကမိၣ်ဝဲဒၣ်ဒီးနီၤ ဝဲတတဲပျးဝဲဒၣ်အဝၤဘၣ်နီၤ. ဘျီညါခဲန့ၣ် ပယိၤဖိခွါန့ၣ်တၢ် ဝဲအိၣ်ဒီးဝဲဒၣ်န့ၣ် တုၤဒီးတၢ်ဆၢကတီၢ်လၢ အမါဖိဆံးအိၣ်ဒီးန့ၣ် အမါဖိဆံးအိၣ်လီၤဘျီဒုး တဲဒၣ်အဖိတဂၤန့ၣ် အိၣ်လီၤဝဲဒၣ်ဒီး မီကဲသၣ်န့ၣ်တပဲၣ်တဲဒၣ်. အိၣ်လီၤဝဲဒၣ်ဒီးမီကဲသၣ်တပဲၣ်န့ၣ် မီကဲသၣ်တပဲၣ်န့ၣ် မ့ၢ်အဒိၣ်အဆံးအါဒုးသ့ၣ်ညါဘၣ်နီၤ, ထဲသိးမီကဲသၣ်တပဲၣ် ဘျီညါခဲန့ၣ် အိၣ်လီၤဒီးဖိတဂၤဒီးကလဲၣ်နီၤ အိၣ်လီၤဒီးမီကဲသၣ်တပဲၣ်နီၤ. မီကဲသၣ်တပဲၣ်န့ၣ်တၢ် ဘၣ်ဃးဒီးလၢတၢ်ပိာ်မုၣ်ဖိတဂၤန့ၣ် မ့ၢ်ဒိၣ်ထီၣ်ဒီး အဝဲမီကဲသၣ်တပဲၣ်န့ၣ် ဒိၣ်ထီၣ်ကဲလီၤနီၤ. ဘၣ်ဃးဒီးလၢ တၢ်ပိာ်မုၣ်ဖိပယိၤဖိခွါအဖိမုၣ်န့ၣ် ကိးန့ၢ်ဝဲဒၣ်အမံၤလၢ နီၢ်မီကဲ, နီၢ်မီကဲနီၤနီၤ. တဲဒၣ်ဘၣ်ဃးဒီးနီၢ်မီကဲန့ၣ် စးထီၣ်မ့ၢ်လၢအိၣ်ဖျဲၣ်လီၤန့ၣ် အမီကဲသၣ်ဖျၢၣ်န့ၣ် ဖဲပှၤမ့ၢ်အိၣ်နီတဂၤဘၣ်န့ၣ် အဝဲထိၣ်လဲၢ်ထီၣ်အသးဘျီဒီး ဝဲကဲထီၣ်ဝဲဒၣ်တၢ်ဖိဃၢ်တဘိအံၤလီၤနီၤ. တၢ်ဖိဃၢ်တဘိန့ၣ် တဲဒၣ်ဒ်သိးဒီးသံဝီၤဒ့န့ၣ်လီၤ ဖိသၣ်န့ၣ် မ့ၢ်က့ၤဝီၤကျီၤသးဒီးအိၣ်ကဲထီၣ်အမီကဲသၣ်, မ့ၢ်ထိၣ်တလၢ်အသးဒီးကဲထီၣ်ဝဲဒၣ်တၢ်ဖိဃၢ်တဘိ, အဝဲဟးဝဲဒၣ်ဒီးဟးသ့လီၤနီၤ. ပှၤဘၣ်ဃးလၢနီၢ်မီကဲန့ၣ်တၢ် လိာ်ကွဲဝဲဒၣ်ဒီးမီကဲသၣ်တပဲၣ်န့ၣ်, မုၢ်တနံၤနံၤဒီးလိာ်ကွဲ, မုၢ်ခံနံၤနံၤဒီးလိာ်ကွဲ, ပှၤအပၢ်ပယိၤဖိခွါန့ၣ် အဲၣ်အီၤဂ့ၤမးနၤ, အဲၣ်အဖိမုၣ်တဂၤန့ၣ် အဲၣ်ဝဲဒိၣ်အသဒိၣ်အတုၤလၢ အဖိမုၣ်န့ၣ် တဘၣ်လုၢ်ထံတဘၣ်လုၢ်နိဘၣ်နီၤ, ဝဲဒုးလုၢ်အဖိမုၣ်ထံန့ၣ်မးမးနီၤ. ဒုးလုၢ်အဖိမုၣ်ထံန့ၣ်တၢ် အဲၣ်ဝဲအဖိမုၣ်တဂၤန့ၣ် ဒိၣ်လၢဒ်သိးဒီး အဖိမုၣ်နီၢ်ဆွံၣ်မံၤတဂၤခီန့ၣ် ဒ်သိးဒီး အဝဲအဲၣ်ဝဲဒုးအဲၣ်ဝဲက့နၤ, အမါဒ်သိးဒီး အမါဃီဒ်သိးပှၤသ့ၣ်ခိၣ်ဝၣ်ဘှဲယၤန့ၣ်ဒုး အဝဲကွၢ်ဝဲဒ်သိးတၢ်တဘၣ်အမဲာ်ဘၣ်ဒ် အဝဲဆိကမိၣ်ကွၢ်တလီၤဝဲဒၣ်ဒုး ပျီဝါဒုး အဲၣ်ဒိၣ်ဆံးအဖိဒုးပှၤ ယကဘၣ်တၢၢ်ကွံာ်အီၤလီၤ ပှၤဒုး. ဘျီညါခဲန့ၣ် ဖါတံၢ်ပယိၤဒုး ပယိၤဖိခွါန့ၣ် မ့ၢ်တုၤလၢအဖိဘျီဒုး ကကိးလၢဖါတံၢ်လီၤနီၤ. ဖါတံၢ်ပယိၤန့ၣ် တသ့ၣ်ခီတသ့ၣ်ညါဘၣ်, တဲဝဲဒၣ်တုၤမ့ၢ်လၢအမါန့ၣ် ကွၢ်ခိၣ်တလီၤဘျီဒုးတၢ် အမါန့ၣ်ဆိကမိၣ်ထီၣ်ဝဲဒၣ် ယဝၤတဂၤ ယပိာ်ဒုးန့ၢ်ဘၣ်ဖိတဂၤခံဂၤလံဒုး ပှၤဝဲဒုး တုၤမ့ၢ်လၢ ယပိာ်ဒီးတုၤမ့ၢ်လၢခါကနံၣ်န့ၢ်ဖိခံဂၤလံ, လၢကဖံးအီၣ်ကမၤအီၣ်ယုာ်ယၤမိၢ်မိၢ်နီၢ်နီၢ်လီၤတံၢ်လီၤဆဲးဒုး သးတထံၣ်ဘၣ်နီတခဲနီတခီယံၤဘၣ်နီၤ. ခါဒုးမုၢ်ဘၣ်ဃးလၢသးဖိလၢညါတဂၤ, ဒုးပာ်ဝဲဒၣ်ဒီးသးဝၤလၢညါတဂၤအသွံၣ်အထံ, ဒီးဒ်သိးဒီးအဝဲအဲၣ်ဒိးဆံးဝဲန့ၣ် ယကွၢ်ဒုး, ပှၤခါဒုးပဝဲဒုး ယကဘၣ်အိၣ်လီၤဖးက့ၤလီၤ. မ့ၢ်တအိၣ်လီၤဖးဘၣ်ဒုးပှၤဒုး, ပှၤဝဲအဲၣ်ဒိးဆံးအဖိယၤဒုး ယကွၢ်တမုာ်ဘၣ်နၤ, ဒ်သိးသုးခိၣ်မုၣ်ပှၢ်န့ၣ်နီၤ. ဘျီခဲန့ၣ်တၢ် အဝဲကိးထီၣ်ဝဲဒၣ်အဝၤန့ၣ် ကဲ ပှၤဖုပှၢ် ပယိၤဖိခွါ ဟဲထီၣ်လၢထံၣ်ဧါ. ဘျီခဲန့ၣ် အဝဲလဲၤထီၣ်ဝဲဒၣ်န့ၣ်နီၤ. လဲၤထီၣ်ဝဲဒၣ်န့ၣ် တဲဝဲတမ့ၢ်ဘၣ်နၤအံၤန့ၣ် ဖါတံၢ်ပယိၤ တဲဝဲနၤဒုး နအဲၣ်လၢယၤအံၤဒုး ထီၣ်ဖိခံဂၤလံ. နဖိလၢညါတဂၤဒုး ယကွၢ်ဒုးနအဲၣ်ဆံး, နဖိလၢလီၢ်ခံတဂၤဒုး နအဲၣ်ဒိၣ်, ဒီးအဲၣ်ဒိၣ်ဧါ အဲၣ်ဆံးဧါသ့ၣ်ညါ, ပှၤမုၣ်ပှၢ်ဒီးတဲပဖိဒီးပအဲၣ် မ့ၢ်ဒ်သိးသိး, အါ တမ့ၢ်ဘၣ် တမ့ၢ်ဘၣ် တဲဝဲဒၣ်, နၤဒုးတမ့ၢ်ဘၣ်, နအဲၣ်ဒိၣ်ဆံးတၢ် တဲဝဲဒၣ်, ယသ့ၣ်ညါ ယကွၢ်န့ၣ်ယသ့ၣ်ညါ တဲဝဲ. မ့ၢ်သုးခိၣ်မုၣ်ပှၢ် ယတအဲၣ်ဒိၣ်ဆံးဘၣ် တဲယတဲနၤယိယိလီၤဒီး ပဖိဒီးပအဲၣ်ဝဲဒၣ်ကိးဂၤ, ဒီးတၢ်မ့ၢ်သးအဝဲတဂၤဒီးအနီၢ်ဆံးတကဲးဒီး ပအဲၣ်ဒိးဝဲဒၣ်တကဲးလၢအဝဲဂၤဒီးအနီၢ်ဒိၣ်လံဒီး နအဲၣ်လီၤဆံးဝဲတကဲး, အါ တမ့ၢ်ဘၣ်ကန့ၣ်ဒုးတဲဝဲ. တဘျီညါခဲဒုးတဲဝဲဒၣ်အမါန့ၣ်တဲအီၤ, ဘၣ်ဃးလၢနၤဒုး, နၤဒီးယၤဒုးဘၣ်ဒီး ပကဘၣ်လီၤဖးလီၤ. သုးခိၣ်မုၣ်ပှၢ်န့ၣ်တဲဝဲဒၣ်အဝၤန့ၣ်, ပှၤမုၣ်ပှၢ်ဒီးတဲလီၤဖးယၤလဲၣ် ပထီၣ်ဖိခံဂၤဒုးဒီး နအဲၣ်ဒိးလၢလီၤဖးယၤဘျီဒုး, ဒီးတၢ်လီၤဖးနၤဘၣ်ကဲလဲၣ် ပှၤမုၣ်ပှၢ်. အါ ကဲဂ့ၤတကဲဂ့ၤဒုးကဘၣ်လီၤဖးလီၤဘျီညါဝဲဝီ စံၣ်လီၤဝဲဒၣ်အဝၤန့ၣ်နီၤ, စံၣ်လီၤကွံာ် နတၢ်တအိၣ် နတၢ်တယၢၤအိၣ်နီတမံၤဘၣ်တဲဝဲ, ကျီၢ်တဒုလၢကမၢထီၣ် ဆီတဘ့ၣ်လၢကဟံးထီၣ်တၢ်တအိၣ်နီတမံၤဘၣ် ယထံၣ်န့ၢ်နၤလၢ တၢ်တဃာ်ကျါလီၤတဲဝဲဒၣ်, ယမ့ၢ်မၢနစံၣ်လီၤန့ၣ် နကဘၣ်စံၣ်လီၤလီၤ, ယမ့ၢ်တစံၣ်လီၤဘၣ်န့ၣ် ဘၣ်ဃးယမၢယပျဲၢ်ယဘီၣ်မၤသံဝဲနၤလီၤ တဲဝဲဒၣ်. ဘျီခဲန့ၣ်တၢ် အဝဲအိၣ်ဒီးအမါဒီး တၢ်လၢဒၢးတၢၣ်ပူၤမတၤပူၤအီၤဒုး, ဒၢးဂ့ၤလီၤဝါဒီးတၢ်အိၣ်ဝဲမုာ်မုာ်ယုၢ်ယုၢ်, အိၣ်ဝဲမုာ်မုာ်ယုၢ်ယုၢ်လီၤဒုးတၢ် တုၤမ့ၢ်လၢအမါဝီစံၣ်လီၤဝီဟးဘျီဒုး ဝဲစံၣ်ဟးလီၤဝဲန့ၣ် အိၣ်လၢလၢ ဖလီၢ် ဖဲကါကုၢ်ဒၢးန့ၣ် ဟဲလၢဒုး ဟါ အဟီယၤမုၢ်ကီၢ်လၢ် ပှၤ sorry နီၤ မုၢ်ကီၢ်ဒီးပှၤဟဲကိးဒီးတၢ်နီၣ်ပ့ၤတၢ်ကလုၢ်ဒီးနီၤ, တဲဒၣ်ဒီးသီဒီးလၢတၢ်ပူၤဒီးနီၤ မၤဘၣ်ဘၣ်နီၤ, နာ်က့တၢ်ပကဖျဲးအီၤဒုးဖျဲးတသ့ဘၣ်နီၤ တၢ်န့ၣ်ဖးထီလံနီၤ, ဝံသးစူၤကနၣ်ကြီကန့ၣ်လီၤနီၤ, တကိးဟဲကိးတကိးဆၢဘၣ်ဒီးနီၤ, ပှၤစးထီၣ်မ့ၢ်လၢ ဖါတံၢ်ပယိၤန့ၣ် တဲဒၣ်ဝဲကစံၣ်လီၤလီၤ အမါတဲအီၤ နစံၣ်လီၤကန့ၣ်ဒုးတသ့ဘၣ် နကဘၣ်ကၠီၣ်ဒီးနဖိတဂၤ, နကဘၣ်ကၠီၣ်ဒီးနဖိတဂၤန့ၣ် နဖိလၢနအဲၣ်ဒိၣ်တဂၤန့ၣ်လီၤ တဲ ကၠီလါဆံတဂၤဒီး ဘၣ်ဃးနီၢ်မီကဲန့ၣ် ကၠီၣ်က့ၤအီၤ တဲဝဲ. ဒီးတဲဝဲဒၣ်ဘၣ်ဃးလၢသးဖိဒီးသးကစၢ်ဒုး နမ့ၢ်မၢသးကၠီၣ်ဒုးသးကၠီၣ်, ဘျီန့ၣ်ပုၢ်ထီၣ်ဝဲဒၣ်အဖိဒီးနီၢ်မီကဲန့ၣ် ကၠီၣ်ထီၣ်ဒီးမီကဲတၢ်တပဲၣ် ဟးလီၤဝဲဒၣ်န့ၣ်နီၤ. အဝဲဟးလီၤ ဟးလီၤလီၤန့ၣ် လွဲ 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 ပှၤလဲၤန့ၣ်တုၤ ဘၣ်ဒီးက့ၤဘူးအီၤလၢ အလ့တဖျၢၣ်န့ၣ် ဃၢထံလီၤနီၤ. က့ၤဘူးလၢ အလ့တဖျၢၣ်န့ၣ် ဃၢထံလီၤဒုးတၢ် ဘၣ်ဃးလၢလ့တဖျၢၣ်န့ၣ် အဝဲတဲပျးဝဲဒၣ်အဖိမုၣ်နီၢ်မီကဲန့ၣ် တဲပျးဝဲဒၣ်အဖိမုၣ်နီၢ်မီကဲန့ၣ် တဲဝဲဒၣ်ဘၣ်ဃးလၢညါန့ၣ် ပၢ်ဟဲအိၣ်ဖျဲၣ်ထီၣ်န့ၣ် ပဆးထီၣ်မ့ၢ်လၢနဖုဟးပူၤဝံၤဒီး နဖုပာ်တီၢ်ယၤန့ၣ် တဲဘၣ်ဃးဒီးလၢနဖုနဖံ နကဲဝဲဒၣ်ပယိၤလီၤ. အဝဲတဲပျးဝဲဒၣ်အဖိမုၣ်န့ၣ် တဲပျးဝဲတၢ်ဂ့ၢ်တၢ်ကျိၤန့ၣ် တတီ တတီဘျီဒီး ပၢ်န့ၣ်ဟးက့ၤအိၣ်ဖဲလ့တဖျၢၣ်ပူၤအံၤ တဲဝဲဒၣ်, ဟးအိၣ်ဖဲလ့တဖျၢၣ်ပူၤအံၤ မ့မ့ၢ်လ့တဖျၢၣ်ပူၤဒီး ပှၤကလီကလးဒီးဟဲတသ့ဘၣ် တဲဝဲဒၣ်. ဘၣ်ဃးဒီးလၢလ့ခိၣ်ထီၣ်န့ၣ်ဒုး ပၢ်ဆဲးလီၤပာ်ဒီး ဘၣ်ဃးဒီးလၢမၢအဒ်သိးဒီး ပှၢ်ခီအဒ်သိးဒီး ပၢ်ဆဲးလီၤပာ်တၢ်ဆှုၣ်မဲာ်ကဲနၤလၢကဘၣ်တၢ်လၢကသံဂီၢ်န့ၣ်လဲၤလဲၤလီၤ. ဘၣ်ဃးလၢလ့တဖျၢၣ်ပူၤဒီး သးတအဲၣ်ပှၤဟဲနီတဂၤဘၣ် မၢလီၤဝဲဒၣ်အဖိမုၣ်နီၢ်မီကဲန့ၣ်နီၤ. ဘျီန့ၣ် အဝဲတ့လီၤဝဲဒၣ်ဒဲဖဲန့ၣ်, တ့လီၤဝဲဒၣ်ဒဲဖဲန့ၣ် အိၣ်ဝဲဒၣ်ဒီဖိပၢ်ခံဂၤန့ၣ်လီၤနီၤ. အိၣ်ဝဲဒၣ်န့ၣ် တယံာ်တမီၢ်လဲၣ်, ပှၤအဖိမုၣ်န့ၣ်ဒိၣ်ထီၣ်တစဲးဖိလံနီၤ. အိၣ်ဒၣ်ဖဲ 7 နံၣ် 8 နံၣ်လံနီၤ, အိၣ်ဒၣ်ဖဲ 7 နံၣ် 8 နံၣ်ဘျီဒီး ပှၤ 7 နံၣ် 8 နံၣ် မ့မ့ၢ်လၢပှၤကညီလၢအဒိၣ်ချ့ဒီး ဖးဒိၣ်ထီၣ်တဂၤက့လီၤနီၤ. ဘျီခဲန့ၣ်တၢ် အပၢ်န့ၣ် မၢလီၤဖိမုၣ်ဧၢ, အိၣ်လၢဒဲ, အိၣ်လၢဒဲနာ်က့န့ၣ် ဘၣ်ဃးဒီးလၢ တၢ်ဟဲတၢ်က့ၤဒုး တဘၣ်လိၣ်ပျံၤတဘၣ်လိၣ်ဖုးဘၣ်, တၢ်လၢကဟဲမၤပျံၤမၤဖုးနၤန့ၣ်တအိၣ်ဘၣ် တဲဝဲဒၣ်. ဘျီခဲန့ၣ် အဖိမုၣ်န့ၣ် အပၢ်ဟ့ၣ်လီၤဒီးဃဲၤတဘ့ၣ်နီၤ, ဘၣ်ဃးလၢဃဲၤဒုးဃဲၤကနၤယလီၤ, တမ့ၢ်လၢဃဲၤထးမဒါဘၣ်, ဃဲၤနာ်က့အကၠိကမီၤအိၣ်ယလီၤ. ပှၤအပၢ်ပာ်တီန့ၢ်အဃဲၤန့ၣ် အပၢ်အီၤဒုးလဲၤ အိၣ်ဝဲဒၣ်လၢလ့ပူၤနီၤ, လဲၤဟးဝဲဒၣ်လၢလ့ပူၤနီၤ, ဘၣ်လၢလၢသံလၢပှဲၤတၢ် က့ၤဘူၣ်ထီၣ်က့ၤဘါထီၣ်ဝဲဒၣ်လၢၢ်လၢ အပၢ်ပယိၤဟ့ၣ်လီၤန့ၣ်ဒီး အပၢ်န့ၣ်နီၤ အဖုပယိၤဟ့ၣ်လီၤန့ၣ် က့ၤဘူၣ်ထီၣ်က့ၤဘါထီၣ်ဝဲ ပှၤယပၢ်အံၤနီၤ, နီၢ်မၤကဲန့ၣ် ဆိကမိၣ်ယပၢ်အံၤဒၣ် ဘၣ်လၢမုၢ်ဒိၣ်ဘၣ်လၢလါထီန့ၣ် ယပၢ်န့ၣ်လီၤမၢ်မၢ်မးန့ၣ် လဲၤကွဲးအီၤဒီးယၤယ့ၢ်မး ယမိၣ်သးလဲၤယ့ၢ်. အပၢ်အီၤဒုးသးဝဲလၢအဖိမုၣ်န့ၣ် ကသ့ၣ်ညါကထံၣ်နီၤ. တဘျီန့ၣ်တၢ် အပၢ်န့ၣ်လဲၤ လၢလ့ပူၤန့ၣ် အဖိမုၣ်ကီၢ်အိၣ်လီၢ်ခံန့ၣ် ယပၢ်ဒုးလဲၤဒီးဒ်န့ၣ်, တၢ်တနံၤညါဒုးဘၣ်လၢလါပှဲၤနီၤ, ဘျီညါခဲန့ၣ် အဝဲလဲၤ ပဃုပီၤကၠိဝဲဒၣ်အပၢ်န့ၣ်နီၤ, လဲၤဃုပီၤကၠိဝဲဒၣ်အပၢ်န့ၣ်တၢ်, အဝဲလဲၤဃီၤန့ၣ် ကွၢ်ဒၣ်ဒီးတၢ်ကျးဒီးတၢ်လီၤဘၣ်ယိၣ်တၢ်လီၤဘၣ်ဘီဒုးအိၣ်နၤ, ဘျီညါခဲန့ၣ် အဝဲဟးကကၠီကကၠီ တံၢ်လၢန့ၣ်ဆဲး တံၢ်လၢန့ၣ်ဆဲး ညိဝဲလၢခိၣ်လၢကျါ သ့ၣ်ဃ့ၢ်မှံဝၣ်ဃ့ၢ်မှံဒီးပှၤကဆၢယါန့ၣ်တၢ်, ညိပလဲၤဝဲလဲၤလဲၤလီၤဒီး ဟးဖီၣ်တရူးသ့ၣ် ဟးဖီၣ်တရူးဘၣ်ဘၣ်တဲဝဲဒၣ်. ဘျီန့ၣ် အဝဲလဲၤတုၤဝဲဒီး လ့ခိၣ်ထီၣ်ဒ်သိးဒီးကြဲၤန့ၣ်နီၤ, ပှၤဝဲကွၢ်ဝဲဒၣ်ဒီးကြဲၤဒီး ယမၤတသ့နီတကၠိၢ်ဘၣ်နီၤ. ဘျီခဲန့ၣ်တၢ် အဝဲဘ့ၣ်လီၤမဲာ်ထူဖးဝဲဒၣ် ဘၣ်ဒီးကျၢၤယဲနီၤ အပၢ်ကမၤလိယဲ ဘၣ်ဃးဒီးတၢ်ထူဖးမနုၤသ့ၣ်နီၤ. ဝဲဘ့ၣ်လီၤမဲာ်ထူဖးဝဲဒၣ်တပျၢ်ဘျီတၢ် ထုးထီၣ်ဝဲဒၣ်နီၣ်ကံန့ၣ်ခံဘိလၢယီၢ်ဒ့လိၤန့ၣ်, ဒ်သိးဒီးကြဲၤဘၣ်ဒီးအိၣ်ဒ်သိးဒီးအဝဲအပူၤန့ၣ်ခံဆူယဲနီၤ. အဝဲဆဲးလီၤနီၣ်ကံခံဘိန့ၣ် ကၠီလၢဒၣ်န့ၣ် ပှၤပိၢ်ရ့းဝဲဒၣ်န့ၣ်နီၤ. ပိၢ်ရ့းဝဲဒၣ်န့ၣ် ဝးတဝီဘျီဒီးကြဲၤန့ၣ်အိးထီၣ်ဝဲဒၣ်အသးလီၤနီၤ. ကြဲၤအိးထီၣ်သးလီၤဒီးကွၢ်ဝဲတၢ် ဒ်သိးလ့ပူၤန့ၣ် ဒ်သိးဒီးထံအိၣ်ကလ့ကလ့န့ၣ်, ဘၣ်လဲၤလီၤန့ၣ် ဘၣ်လဲၤလၢလၢၢ်ခိၣ်လဲၤလဲၤအီၤသဲး ဘၣ်လဲၤညိဒီခိၣ်န့ၣ် ဆဲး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 ဝံၤ မ့ၢ်န့ၣ်တုၤလၢ အပၢ်လၢပယိၤဒံၣ်အိၣ်နီၤ. ဘျီန့ၣ်တၢ် အဝဲလဲၤညိဝဲဆဲး ဆဲး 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 ကွၢ်ကၠိဝဲဒၣ်အ့ၣ်အ့ၣ် အိၣ်ဒီးလၢၢ်တဖျၢၣ်မုၢ်နၤ လၢၢ်ဖျၢၣ်န့ၣ် အိၣ်မးကပြုၢ်ကပြီၤမးလဲၣ်နၤ. အယကလဲၤကွၢ်ဘိးလီၤခါတကဲး. ဘျီညါခဲန့ၣ် အဝဲဟးဃုကွၢ်ခိၣ်ဃၢၤဝး ဝးဝးအီၤ တထံၣ်ဘၣ်နီတဂၤမးနီၤ. တထံၣ်ဘၣ်နီတဂၤဘျီဒံးတၢ် အဝဲလဲၤဃီဒီးကလဲၤဃီလၢလၢၢ်တဖျၢၣ်န့ၣ်အိၣ်န့ၣ်နီၤ. အပၢ်န့ၣ်ထိၣ်လိၣ်ဖျါထီၣ်ညီသးနၤ အပၢ်ထိၣ်လိၣ်ဖျါသးလီၤ အပၢ်န့ၣ်ဝဲဖျီၣ်ဒီးမဲာ်တိာ်တဘ့ၣ်နီၤ. အဖျီၣ်ဒီးမဲာ်တိာ်န့ၣ်ဒ်သိးဒီး အမဲာ်တိာ်တဘ့ၣ်န့ၣ်ဒ်သိးဒီး ဒီးတကးအမဲာ်အခီမတၤန့ၣ်နီၤ ဒ်သိးဒီးတကးအမဲာ်န့ၣ် အမဲာ်ဖးလဲၢ် အမဲာ်ဖးလဲၢ်ဒ်သိးဒီးမဲာ်ဆွဲလီၤခီဆွဲလီၤန့ၣ်ဒီးနီၤ. ဘျီန့ၣ် အဝဲထိၣ်လိၣ်ဖျါသးလီၤဒံးတၢ် ဘၣ်ဃးလၢနီၢ်မီကဲန့ၣ် တဲဝဲဒၣ် ထုးထီၣ်ဒီယလီၤနီၤ ထုးထီၣ်ဒီတၢ် ဝဲကျီဝဲဒၣ်ဒီးအပၢ်န့ၣ်နီၤ သ့ၣ်ညါလၢအပၢ်ဒံးဘၣ်ဖဲန့ၣ်ခါန့ၣ်. ဘျီညါခဲန့ၣ်တၢ် အပၢ်န့ၣ်ထုးထီၣ်ဝဲဒီယလီၤ အပၢ်ထုးထီၣ်ဒီလီၤဒီး အပၢ်ကျီဝဲဒၣ်ဖိမုၣ်န့ၣ် ကျီ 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 ဒ်သိးဒီး နီၢ်မီကဲအီၤဒံးတၢ်ဒီး အပိာ်မုၣ်ပျၢ်ဒီးနီၢ်ဆံးယါဒီးဂံၢ်စၢ်ဝဲယါနီၤ. အဝဲကျီကျီဝဲဒၣ်အဖိမုၣ်န့ၣ်တၢ် ဝဲတီၢ်ဝဲဒၣ်အဖိမုၣ်န့ၣ်ဃဲဖျိးနီၤ. ဝဲတီၢ်ဝဲဒၣ်အဖိမုၣ်ဃဲဖျိးလီၤဒံးတၢ် အဖိမုၣ်န့ၣ်ရ့ကွံာ်ဝဲဒၣ်န့ၣ် ဘၣ်ဒိတဒၢ ဘၣ်ဒိတစဲးဖိနီၤ. ဘၣ်ဒိတစဲးဖိရ့ကွံာ်လီၤဒံးတၢ် အဝဲလဲၤနဲၣ်လီၤဝဲဒၣ်အဖိမုၣ်ဒီးအဒီန့ၣ်နီၤ. နဲၣ်လီၤဒီးအဖိမုၣ်ဒီးအဒီလီၤဒီး ဘျီညါခဲန့ၣ် အဝဲကုၢ်ထီၣ်ဝဲဒၣ်အမဲာ်န့ၣ် ဖိမုၣ် အဝဲကိးထီၣ် အါ တၢ်ယပၢ် တဲဘျီညါခဲန့ၣ်တၢ် အပၢ်မူဂဲၤထၢၣ်ဝဲန့ၣ် ဘၣ်မနုၤလဲၣ် ဖိမုၣ်လၢနဟဲန့ၣ် တဲဝဲဒၣ်. အါ ပၢ်ဧၢ ပၢ်ဧၢ တၢ်နဟဲဒီးပမိၣ်သးဟဲဝဲက့ၤ တဲဝဲဒၣ်. နဟဲလၢနတၢ်လီၢ်တၢ်ကျဲဒီးတၢ် နဟဲကွဲအီၣ်ပှၤဒီးက့ၤမး နမ့ၢ်ဟဲကွဲဒီးပှၤဒီးတၢ် ပကဟဲခိၣ်သူၣ်ပကဟဲခိၣ်လံဧါ. နမ့ၢ်ဟဲကွဲပှၤဒီးတၢ် ပသူၣ်ကမုာ်ပသးကမုာ်ဝဲ ပဒီဖိပၢ်အိၣ်ခံဂၤလီၤဒီး အိၣ်ဒီးဖိမုၣ်ဒီးတဲဝဲမ့ၢ် နတဲန့ၣ် အဲၣ်ဒိးလၢခံလၢလာ်ဒီး ပၢ်မ့ၢ်ဟဲဒုးပၢ်ကဟဲကိးနၤလီၤ. တၢ်မ့ၢ်သး နမ့ၢ်တိၢ်နီၣ်ဘၣ်ဖုးနတကိးတဂၤ လၢ်လၢ်န့ၣ် တဲဝဲတဘၣ်တဲကြီတဘၣ်တဲကြးဘၣ် ဖဲလ့ပူၤအံၤန့ၣ် နပၢ်ပာ်ဃာ်ဝဲဒၣ်လၢပယီၤဒ်လၢ နဖုနဖံဟ့ၣ်လီၤလၢညါန့ၣ်လီၤ ဟ့ၣ်ယုၢ်ဟ့ၣ်သါသးန့ၣ်, ဘၣ်ဃးလၢခံလၢတဖျၢၣ်ဒီး သးပာ်ပာ်ဂ့ၤမး ပာ်ပာ်ပာ်နၤဂ့ၤမး တဲဝဲဒၣ်. အၢဒီးတဲ နမ့ၢ်ပာ်က့ၤယၤန့ၣ်ခီဒီး မ့ၢ်ဝဲ, နာ်က့ဒီး နမ့ၢ်ပာ်လၢလ့ပယၤ ဘၣ်ဃးလၢလ့အီၤဒီး အိၣ်ဒီးကြဲး အိၣ်ဒီးဖီဝဲနၤမိၢ်မိၢ်နီၢ်နီၢ်, ပှၤကညီလၢမ့ၢ်တသ့ကြဲးသ့သီၣ်သ့မတၤဘၣ်ဒီး တဟဲတသ့ဘၣ်, တဲဝဲဒၣ်အပၢ်န့ၣ်နီၤ. အၢ မ့ၢ်ဝဲကဲခဲ ဖိမုၣ်နီၢ်မီၢ်ကဲဧၢ တဲဒၣ်. ဘျီညါခဲန့ၣ်တၢ် တဲအါဒၣ်ပၢ်ဝဲန့ၣ် တပျၢ်ဘျီဒီးဝဲဟးက့ၤထီၣ်ဝဲန့ၣ် ဟးက့ၤထီၣ်လီၤဒီးပ့ၢ်က့ၤဝဲကြဲးန့ၣ်နီၤ. ပ့ၢ်ဝဲဒၣ်ကြဲးန့ၣ် အိၣ်ဝဲဒၣ်ပှဲၤနံၤပှဲၤသီလဲၣ်, ဘၣ်ဃးဒီးလၢ အမိၢ်ဒီးအမိၢ်သ့ၣ်ခိၣ်မုၣ်ပှၢ်ဒီးန့ၣ်, ပှၤဒ်သိးဒီး ဝဲအိၣ်ဒၣ်န့ၣ် အနံၤအါအသီအါဘျီဒီး ဝဲနီၣ်ဘၣ်ဝဲဒၣ်အဖိမုၣ်က့ၤ, နီၣ်ဘၣ်အဖိမုၣ်နီၢ်မီၢ်ကဲဒီးအဝၤက့ၤနီၤ. ပှၤတၢ်တနံၤညါခဲဒီး နီၣ်မးလၢယဖိမုၣ်လဲၤကဲ ပျဲၢ်သ့ၣ်ဘီၣ်သ့ၣ်, ဘၣ်ဃးဒီးလၢယဝၤဒီး ဖိမုၣ်နီၢ်မီၢ်ကဲန့ၣ် မ့ၢ်အလဲၤက့ၤဖဲလဲၣ်, နလဲၤဃုန့ၢ်ကွၢ်ယၤတံၢ်ဧါ ဒီးသ့ၣ်ခိၣ်မုၣ်ပှၢ်ဒီး ခီၣ်ထံးခီၣ်ဘိနဘၣ်လဲၤ, နဘၣ်ဝါဝီဟးဘၣ်ဝီစံၣ်, နမ့ၢ်လိၣ်ဘၣ်လီၤကီန့ၣ်ဒီး နလိၣ်ဘၣ်ဝီဟးဝီစံၣ်ဧါ. အါ, တၢ်လၢသးဝဲဒၣ်န့ၣ် သးကဲလၢသုသ့ၣ်ခိၣ်သုဝၣ်ဘိဒံး, ယမ့ၢ်မၢလီၤသုန့ၣ် ယလိၣ်ဘၣ်ယလီၤကီ ဖဲယမၢလီၤသုတၢ်န့ၣ် ဒီးသုကဘၣ်မၤတၢ်လီၤ. ယဟ့ၣ်လီၤဒီးနသုအစ့ဘုၣ်အစ့လါဒီး မိၢ်မိၢ်နီၢ်နီၢ် ယမၢထီၣ်သု သုတဲအါဒၣ်, သုတဲထီၣ်ကွၢ်တထံၣ်ဒီး ဘျီညါခဲန့ၣ် အပျဲၢ်တကျါန့ၣ် တသီၣ်နီတဂၤဘၣ်. လၢအလီၢ်ခံတဂၤန့ၣ် သီၣ်ဒီးတမ့ၢ်ဘၣ်, သ့ၣ်ခိၣ်မုၣ်ပှၢ် ဘၣ်လဲၤဃုန့ၢ်နၤဖဲလဲၣ်တပၤလဲၣ်. ဘၣ်လဲၤဃုဖဲလဲၣ်တပၤဒီး တသ့ၣ်ညါဘၣ်, လဲၤဃုအကနကဘၣ်ထံး တဲဝဲ. ဘျီန့ၣ် အဝဲလဲၤဃုဝဲဒၣ်န့ၣ်, အပျဲၢ်တဂၤန့ၣ် လဲၤဃုဝဲဒၣ်န့ၣ် လဲၤ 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 လဲၤထံၣ်ဝဲဒၣ်လိၣ်ကတိၤနီၤ. တုၤမ့ၢ်လၢထံၣ်ဝဲလိၣ်ကတိၤလီၤဒုးတၢ် ဝဲတမ့ၢ်ဘၣ်တဲဝဲဒၣ် သ့ၣ်ခိၣ်ဖုပှၢ်ဧၢ, ခါဒုးနမၤမၢလီၤက့ၤနၤ မ့ၢ်က့ၤဟးလၢအအိၣ် တဲဝဲဒၣ်. မၤမၢလီၤနၤ နမ့ၢ်က့ၤဒုးတမ့ၢ်လၢ အကဟံးနၤကပီၤနၤဒုးတမ့ၢ်ဘၣ်. တၢ်သးမိၣ်သးထံၣ်နၤ မိၣ်သးထံၣ်ဒီးဖိမုၣ်ကန့ၣ်လီၤ. ဘျီညါခဲန့ၣ် ပှၤလီၤဖးလၢနဘၣ်လီၤကန့ၢ်လၢ 2 နံၣ်အ 3 နံၣ်အလံက့နီၤ. ဝဲလီၤဖးန့ၢ်လၢ 2 နံၣ် 3 နံၣ်လီၤဒုး ပမ့ၢ်ဘၣ်တဲယၤလဲၣ်နီၤ. တုၤမ့ၢ်လၢ အပျဲၢ်လဲၤကွၢ်က့ၤဝဲဒၣ်, အမါပျဲၢ်လဲၤကွၢ်က့ၤအီၤဘျီဒုး ဝဲက့ၤဝဲဒၣ်န့ၣ် ဝဲက့ၤလီၤဒုး တဲမၢလီၤဝဲဒၣ်ဖိမုၣ်န့ၣ် တဲဒၣ်, ဘၣ်ဃးဒီးလၢ နနီၢ်နီၢ်ဆံၣ်မံၤန့ၣ် တဲဝဲဒၣ် နီၢ်နီၢ်ဒုး သုကဲဝဲဒၣ်သုဒီပုၢ်ဝဲၢ်လီၤ. တနၢ်မ့ၢ်က့ၤဒုး ဘၣ်ဃးလၢနနီၢ်နီၢ်ဆံၣ်မံၤန့ၣ် တဲဒၣ်ပှၤကညီဝဲန့ၣ်ဒုး အသးတလီၤပာ်ကူပှၤကညီဘၣ်. အသးလီၤဆှံအသးလီၤထီလီၤ. တဲဒ်သိးဒီးအမိၢ်လီၤ. အမိၢ်န့ၣ် ဖဲလိၣ်ဘၣ်နၤခါလီၤ မုာ်လၢနၤ, မ့ၢ်တလိၣ်ဘၣ်နၤဝဲန့ၣ် အတမုာ်လၢနၤလၢၤဘၣ် တဲဝဲ. တနၢ်မ့ၢ်က့ၤန့ၣ် အမ့ၢ်လိၣ်ဘၣ်တၢ်မ့ၢ်တဲနၤကဒံကဒါန့ၣ် တဲဘၣ်အီၤတဂ့ၤ, ဘၣ်ဃးလၢပၢ်တၢ်လီၢ်တၢ်ကျဲအံၤန့ၣ်, အၢ ဒီးပၢ်တဲဝဲ မ့ၢ်ကန့ၣ်ဒီး သးတတဲကြီ သးတတဲကြၢးဘၣ်. ဘျီန့ၣ်တၢ် အဝဲလဲၤဝဲဒၣ်န့ၣ် လဲၤ လဲၤ လဲၤတုၤဝဲဒၣ်လၢ အမါဒၢးန့ၣ်, တဲတုၤလၢအမါဒၢးလီၤဒုးတၢ် အမိၢ်န့ၣ် ဟဲလီၤတဂၢၢ်ဝဲန့ၣ် သ့ၣ်ခိၣ်မုၣ်ပှၢ်နီၤ, ဟဲလီၤတဂၢၢ်န့ၣ်ဝဲတၢ် အဝဲတဲအဖိမုၣ်နီၢ်ဆံၣ်မံၤန့ၣ် တၢ်တဂၤန့ၣ်နပုၢ်လီၤ. ဘျီညါခဲန့ၣ်တၢ် သ့ၣ်ခိၣ်မုၣ်ပှၢ်န့ၣ် ကိးကၠိဝဲဒၣ်အဖိမုၣ်နီၢ်မီၢ်ကဲန့ၣ်နီၤ, ဖိမုၣ် တၢ်တဂၤအံၤ နနီၢ်လီၤ တဲသုဒီပုၢ်ဝဲၢ်လီၤ သုခံဂၤအံၤ တၢ်ဘျီညါခဲန့ၣ် တုၤမ့ၢ်လၢတဲဝဲကန့ၣ်ဘျီဒုး ပှၤနီၢ်မီၢ်ကဲန့ၣ် နီၢ်လီၤဝဲအသးယဲနီၤ, ဘၣ်ဃးဒီးလၢယပၢ်န့ၣ်နီၤ တဲဝဲဒၣ် တဲကြီတဲကြၢးတဂ့ၤ, ဘျီကဲဒီးအနီၢ်နီၢ်ဆံၣ်မံၤန့ၣ်တၢ် ဟးက့ၤတဲလီၤဒီးအပုၢ်န့ၣ်မုာ်မးနီၤ. ဘျီညါခဲန့ၣ် အပုၢ်ဒုးဆိကမိၣ်ဒၣ်ပှၤတၢ်ဒုးမုာ်, ဒီပုၢ်ဝဲၢ်ဒုးမုာ်ဝဲဒၣ်ကအံၤဒီး ဘျီညါခဲန့ၣ်တၢ် အဝဲတဲဝဲဒၣ်အနီၢ်နီၢ်ဧၢ, နၤဒီးယၤဒီးဒီပုၢ်ဝဲၢ်အိၣ်ခံဂၤလီၤဒီး ပဘၣ်အဲၣ်ဘၣ်ကွံလိာ်သး, ဒီးအနီၢ်နီၢ်ဆံၣ်မံၤန့ၣ် တဲအီၤမ့ၢ်ဝဲက့ၤ ပုၢ်ဒ့ ပဒီပုၢ်ဝဲၢ်ခံဂၤ ဒီးတၢ်ပမ့ၢ်တအဲၣ်လိာ်သးဘၣ်ဒီး ပနဂၤလဲၣ် ကအဲၣ်ပှၤ ဘျီန့ၣ် ဒီပုၢ်ဝဲၢ်ခံဂၤန့ၣ်တၢ် ဘျီအဝဲလဲၤလိာ်ကွဲလၢတၢ်ဃၢၤထံးတကဲး, အဝဲတဲဝဲဒၣ်တမ့ၢ်ဘၣ်နီၤနီၤ, ပလဲၤဟးလၢ ပၢ်ပၢ်တၢ်လီၢ်တၢ်ကျဲဧါ, ပၢ်ပၢ်တၢ်လီၢ်တၢ်ကျဲအိၣ်ဖဲလဲၣ်, အိၣ်ဝဲဒီး ပၢ်ပၢ်တၢ်လီၢ်တၢ်ကျဲအိၣ်လၢ လ့ပူၤန့ၣ်, ဘျီခဲန့ၣ် အဝဲက့ၤ ပျးဝဲဒၣ်အနီၢ်န့ၣ်, က့ၤပျးဝဲဒၣ်အနီၢ်လီၤဒုးတၢ် အနီၢ်န့ၣ်လဲၤထံၣ်ထီၣ်ဝဲဒၣ် ဘၣ်ဃးဒီးလၢပယိၤဒံၣ်တဖျၢၣ်န့ၣ် တဲဝဲဒၣ်, တုၤမ့ၢ်လဲၤထံၣ်ထီၣ်လၢပယိၤဒံၣ်လီၤဒီး ဝဲသးဆီတလဲဝဲသးလီၤနီၤ. ဝဲလဲၤသးဆီတလဲသးလီၤဒီး တဲဝဲပှၤ က့ၤက့ၤသးကလဲၤဟံးန့ၢ်လၢၢ်တဖျၢၣ်န့ၣ်တထံၣ်, ဘၣ်ဃးလၢလၢၢ်တဖျၢၣ်န့ၣ် နလဲၤဟံးန့ၢ်ပၢ်ဒဲးဘၣ် တဲဝဲဒၣ်, ပၢ်ပာ်ဃာ်ဖးယံာ်လံ, ဘၣ်ဃးလၢလၢၢ်တဖျၢၣ်န့ၣ် သးကလဲၤဖီၣ်မးသးပၢ်ဒဲးဘၣ်, လိၣ်လဲၤဖီၣ်ဘၣ် တဲဝဲဒၣ်, ဘျီန့ၣ် အဝဲကလဲၤဖီၣ်နၤ, အဝဲကလဲၤဖီၣ် ဝဲကလဲၤဟံးန့ၢ်နၤ, ဘျီညါခဲန့ၣ် အပျၢ်အပျၢ်ပုၢ်အီၤဒုးတအဲၣ်နီတပျၢ်ဘၣ်, ဘျီညါခဲန့ၣ် အဝဲမၤဒၢၣ်ဝဲဒၣ်အပုၢ်န့ၣ်နီၤ, မၤဒၢၣ်အပုၢ်လီၤဒီးပုၢ်ရ့ၣ်ကွံာ်နီၤ, အပုၢ်ရ့ၣ်ကွံာ်လီၤဒီး အဝဲလဲၤတဖိစံၣ်ဝဲန့ၣ်နီၤ, ပဝဲလဲၤတဖိစံၣ်လီၤဒီးတၢ် အပုၢ်န့ၣ်တဖိပျ့ၤညီခီၣ်န့ၣ် ချုးပူၤယဲန့ၣ်နီၤ တဖိဖိပျ့ၤဝဲဒၣ် နီၢ်ခီၣ်လီၤဒီး အနီၢ်န့ၣ်ရ့ၣ်ကွံာ်ပူၤယဲန့ၣ်နီၤ, ဒီးရ့ၣ်ကွံာ်ပူၤလီၤဒီးတၢ် ဝဲတဲယဟဲက့ၤက့ၤ နကမၤဒၢၣ်ယၤနၤ, ယမၤဒၢၣ်နၤဒ်တမ့ၢ်ဘၣ်, ဘျီညါခဲန့ၣ် အပှၢ်ထိန့ၣ်နၤ အနီၢ်မၤဒၢၣ် မၤဒၢၣ်ဝဲတူၢ်တဘၣ်ကီၤတကဲလၢၤနီၤ, ပှၢ်ဝဲထိဆၢနီၤယလီၤနၤ ပှၢ်နၤထိ ယၤထိ နၤထိ ယၤထိ နၤထိ ယၤထိ ထိ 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 တပျၢ်ဘျီန့ၣ် ပှၢ်ဒ်သိးဒီးအနီၢ်နီၢ်ဆံၣ်မံၤန့ၣ် တဲဝဲဒၣ် အတၢ်ကၠိတၢ်ကမီၤဒုးအိၣ်ယဲနၤ, အယီၢ်ဒ့လိၤန့ၣ် ဝံဒီးကျိဖုၣ်တခိၣ်န့ၣ် မၤမၤလီၤ တဲဝဲဒၣ်. ဘၣ်ဃးဒီးလၢအကျိဖုၣ်တခိၣ်န့ၣ် ဝဲတဲပာ်ဝဲဒၣ်အပျဲၢ်အဘီၣ်အမိၢ်ပၢ်, ဘၣ်ဃးလၢသးကျိန့ၣ် မ့ၢ်သီၣ်ထီၣ်န့ၣ် ပျဲၢ်သ့ၣ်ဘီၣ်သ့ၣ်မိၢ်သ့ၣ်ပၢ်သ့ၣ်လူယၤကိးဂၤဒဲး တဲဝဲဒၣ်. အဝဲန့ၣ်ဒုး သးကျိမ့ၢ်သီၣ်ထီၣ်န့ၣ် ဘၣ်သ့ၣ်ညါသးဒုၣ်သးဒါဒုးအိၣ်လံ တဲဝဲ. ဘျီညါခဲန့ၣ်သး ဘၣ်ဃးဒီးလၢဝဲကလဲၤဖီၣ်တဘျီဘျီဒီး ပုၢ်တအဲၣ်အီၤလီၤဒီး အဝဲခးပိၢ်ထီၣ်ဝဲဒၣ်ကျိန့ၣ်, ခးပိၢ်ထီၣ်ဝဲဒၣ်ကျိလီၤဒီး ပှၢ်ဘျီညါခဲန့ၣ်သး အပျဲၢ်အဘီၣ်သ့ၣ်ဟဲလူၤဝဲအီၤဒီဒူၣ်န့ၣ် တုၤမ့ၢ်လၢအပျဲၢ်အဘီၣ်ဟဲလူၤအီၤဒီဒူၣ်လီၤဒီး ဘၣ်ဃးဒီးလၢနီၢ်မီကဲန့ၣ် ပှၢ်အပၢ်ဒုးသ့ၣ်ညါဝဲဒၣ်လံ, ယဖိမုၣ်ဒုးဘၣ်ဒီးကက့ၤတဲဘၣ်ဝဲဒၣ် အနီၢ်လၢတဖျၢၣ်န့ၣ်, ဘၣ်န့ၣ်အပၢ်န့ၣ် က့ၤစံၣ်လၢအစ့ၣ်န့ၣ်နီၤ, စံၣ်ဒုးချ့မးက့လီၤနီၤ. က့ၤစံၣ်ဝဲဒၣ် က့ၤစံၣ်တုၤဝဲဒၣ်လၢ အဖိမုၣ်မဲာ်ညါန့ၣ်တဲဝဲဒၣ်, က့ၤစံၣ်ဝဲဒၣ်တုၤလၢအဖိမုၣ်မဲာ်ညါဘျီဒီး ဘျီညါခဲန့ၣ် ဘၣ်ဃးဒီးလၢနီၢ်ဆွံၣ်မံၤန့ၣ် တဲဝဲဒၣ်ဝဲခးပိၢ်ထီၣ်ကျိလီၤဒီး အပျဲၢ်အဘီၣ်ဟဲလူၤဝဲအီၤဒီဒူၣ်န့ၣ်ဒီးအမိၢ်မတၤနီၤ. ဟဲလူၤဒီးအမိၢ်မတၤဒုးသ့ၣ်ညါဝဲဒၣ်လံ, မ့မ့ၢ်လၢအပၢ်အီၤဒုးသ့ၣ်ညါဝဲဒၣ်လံ ဘၣ်ဃးဒီးလၢ ယဖိမုၣ်ဒုးတၢ်မၤသးဒီးဒုးတၢ်ကဲထီၣ်သးဒီးလံ, ဝဲဒုးတၢ်ကီတၢ်ခဲဒုးကဲထီၣ်ဒီးလံ, မ့ၢ်ကန့ၣ်အပၢ်န့ၣ်က့ၤလူၤတဖိစၢၤဝဲဒၣ်န့ၣ်နီၤ. အပၢ်န့ၣ်က့ၤလူၤတဂၢၢ်ခီလီၤဝဲဒၣ်လၢတၢ်မဲာ်ညါန့ၣ်နီၤ, ဒီးဒီဖးထီတဘ့ၣ် အိၣ်ခိးလီၤတၢ်ဘျီဒီးတၢ် ဘၣ်ဃးဒီးလၢနီၢ်ဆွံၣ်မံၤဒီးအမိၢ်ဒီးအမိၢ်ဒီးပၢ်ဝဲဒၣ်နီၤ, ပၢ်ဝဲဒၣ်အကဲဝဲဒၣ် အပၢ်တပၢ်ဃီဒီးနီၤ. လၢဘျီညါခဲန့ၣ်တၢ် အပျဲၢ်အဘီၣ်ဟဲတုၤလီၤဒီးတၢ် ဘၣ်ဃးဒီးနီၢ်ဆွံၣ်မံၤန့ၣ် အဝဲသးဆူၣ်ထီၣ်လံဒီး အမိၢ်ဒီးအပျဲၢ်ဒီးအဘီၣ်ဟဲတဂၢၢ်ဘျီဒီး ဘျီညါခဲန့ၣ်တၢ် နီၢ်ဆွံၣ်မံၤန့ၣ် ကွၢ်ဝဲဒၣ်အပၢ်မဲာ်န့ၣ် ယပၢ်တဲဝဲဒၣ် ဘၣ်ဃးဒီးလၢ နလၢၢ်ဂ့ၤနလၢၢ်ဝါန့ၣ်အိၣ် နတၢ်ထူးနတၢ်တီၤအိၣ် နတတဲဘၣ်ယၤဘၣ်. နၤန့ၣ်အဲၣ်ဒိးဟ့ၣ်နဖိတဂၤလၢနီၢ်မီကဲလီၤ နတအဲၣ်ဒိးဟ့ၣ်ယၤဘၣ်. နၤဒုးယမိၢ်တဲလၢ နအဲၣ်ဒိးဆံးနဖိဒုးမ့ၢ်တၢ်ကဲဃဲလီၤ. တၢ်သ့ၣ်ညါနတၢ်ဂ့ၢ်နတၢ်ကျိၤလံ. ပှၢ်တဲဝဲဒၣ်တမ့ၢ်ဘၣ်, ဖိမုၣ် ဒ်သိးနတဲဒုးတမ့ၢ်ဘၣ်ကန့ၣ်န့ၣ်, ဘၣ်ဃးဒီးလၢသးဖိဒုးသးအဲၣ်ကိးဂၤဒဲးလီၤ, အဒိၣ်မ့ၢ်ဂ့ၤ အဆံးမ့ၢ်ဂ့ၤ, နအဲၣ်ဒိးဆံး, တဲဒၣ်ဘၣ်ဃးဒီးနဖိမုၣ်, ယမိၢ်တဲပျးယၤဒုးလၢာ်လံ, တဲဘၣ်ဃးလၢသးဝဲဒၣ်အံၤ, တမ့ၢ်လၢယပၢ်ကဲကဲလၢနၤဘၣ်, တဲလၢညါခါန့ၣ် ယပၢ်အိၣ်ဝဲဒၣ်တဂၤက့ၤ ဘၣ်ဃးဒီး ယမိၢ်န့ၣ်ဒၢထီၣ်ယၤဝံၤမးန့ၣ် နဟဲန့ၢ်ဘၣ်က့ၤယမိၢ်လၢခံဃီ တဲဝဲဒၣ်. အအံၤဘၣ်ဃးဒီးလၢ ယဒ့မုၣ်နီၢ်မီကဲဃီဒုး, နဝဲဒုးနကစၢ်ဖိက့ၤက့ၤ ဒီးနအဲၣ်အီၤဒိၣ် ယသ့ၣ်ညါတဲဝဲ. တမ့ၢ်ဘၣ် ဖိမုၣ်တဲ ယကွၢ်နၤလၢနီၢ်ဆံးဆံး ယအဲၣ်နၤဒ်သိးသိးလီၤ. တဒ်သိးဘၣ်, နၤနတဲနာ်က့အတၢ်တဲလီၤကဲ, ပျဲၢ်သ့ၣ်ဘီၣ်သ့ၣ်မၤသံကွံာ်, ဘျီဒီးမၤသံလီၤဒုးတၢ်, ဘၣ်ဃးလၢနီၢ်မီကဲအပၢ်တခီဒုး တၢ်သ့စုသ့ခီၣ် ဘၣ်ဃးလၢသဲမတၤဒုးသ့ခဲလၢာ်ယဲလီၤနီၤ. ဘျီညါခဲန့ၣ် အပှၤတပျုၢ်ဝဲဒၣ်န့ၣ်ဒီး အမါပျဲၢ်န့ၣ်နီၤ. ဘျီန့ၣ် တပျုၢ် တပျုၢ်ကျီ ကျီ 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 ဘၣ်ဃးဒီးနီၢ်မီကဲအပၢ်န့ၣ် ပှၤကညီ 30 န့ၣ် အဝဲကျီတဂၤလီၤတဲဝဲဒၣ်. ကွၢ်ဝဲကျီတနၢၤနီတဂၤဘၣ်နီၤ, ကျီတနၢၤဘျီဒုတၢ် ဘၣ်ဃးဒီးလၢနီၢ်မီကဲန့ၣ် ကျီစၢၤပာ်ယဲလီၤ, ကျီစၢၤပာ်ဒီပုၢ်ဝဲၢ်ခံဂၤန့ၣ် နီၢ်ဆံၣ်မံန့ၣ် တကျီစၢၤပာ် တကျီစၢၤပာ်ဂၤဘၣ်, ဒီပုၢ်ဝဲၢ်ခံဂၤန့ၣ်လီၤ ကျီလိာ်သး, ကျီ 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 ကျီတၢ်ပျၢ်ဖိလီၤဒုတၢ် ဘၣ်ဃးဒီးလၢ နီၢ်ဆံၣ်မံအမိၢ် ပျဲၢ်ဘီၣ်သ့ၣ်တဖၣ်န့ၣ် ဝဲခးဝဲဒၣ်ဝဲ နီၢ်မီကဲအပၢ်ဒီးချံၣ်န့ၣ် ခးဘၣ်ဝဲဒၣ်ခီၣ်ကံၣ်ဒုၣ်လူၢ်ခိၣ်လီၤဒု ခးဘၣ်ဝဲဒၣ်ခီၣ်ကံၣ်ဒုၣ်လူၢ်ခိၣ်လီၤဒု ပှၤ နီၢ်မီကဲပၢ်န့ၣ်လီၤပှီၤဝဲဒၣ်ဖဲန့ၣ်နီၤ, လီၤပှီၤလီၤဒု ကွၢ်ဝဲဒၣ်အံၤ တၢ်ဒုးပှၤကလဲၤဟံးဝဲဒၣ်လၢပယိၤဒံၣ်တဖျၢၣ်န့ၣ် ဘျီန့ၣ် ဝဲတဲဝဲဒၣ်အမါပျဲၢ်အမါဘီၣ်န့ၣ် တလိၣ်လဲၤဖီၣ်လၢပယိၤဒံၣ်ဘၣ်, တဲဝဲဒၣ်အိၣ်ဒၣ်ဝဲလၢအလီၢ်န့ၣ်, ဘၣ်ဃးလၢလၢပယိၤဒံၣ်တဖျၢၣ်ဒု မ့ၢ်လီၤတဲာ်တဲဖးဘၣ်ဖုးဒု အဝဲန့ၣ်ဒု ဘၣ်ဃးဒီးလၢ လၢထူၣ်လ့ လၢထူၣ်လ့အကၠိအမီၤအစုၣ်အပျၢ်အယိၤအပျဲၤတဖၣ်ဒု ကဟဲထီၣ်လီၤ. တဲတၢ်လၢလၢထူၣ်လ့အစုၣ်အပျၢ် အကၠိအမီၤတဖၣ်ဒု မ့ၢ်တဲာ်ဃီၤနၤ ဒ်သိးကလံၤဟဲဘၣ်နၤန့ၣ်လီၤ တဲဝဲ. ဒ်သိးဒီးကလံၤဟဲဘၣ်နၤန့ၣ် အဝဲန့ၣ်နကကဲထီၣ်ဝဲဒၣ်လၢထူၣ်, နလဲၤတသ့နက့ၤတသ့ဘၣ် နအိၣ်ဝဲဒၣ်ကန့ၣ်ဂၢၢ်တပၢၢ်လီၤ. ဘၣ်ဃးဒီးလၢအမါဟီဒု ဟဲ ပျဲၢ်သ့ၣ်ဘီၣ်သ့ၣ်လဲၤဟံး လီၤညါခဲန့ၣ်တၢ် နလဲၤလူၤဖီၣ် ယလဲၤလူၤဖီၣ်ဒီးဖီၣ်ဝဲတၢ် တဘၣ်တပိၤဝဲ နဂုာ်ဖီၣ်ယဂုာ်ဖီၣ်န့ၣ် ဝဲတဂၤဖီၣ်ဝဲတဂၤထုး ဝဲတဂၤဖီၣ်ဝဲတဂၤထုးန့ၣ် နဖီၣ်နထုး နဖီၣ်နထုးဝဲန့ၣ် ထုးလိာ်သးဘျီန့ၣ် လၢၢ်တဖျၢၣ်န့ၣ်လီၤတဲာ်တဲဖးဝဲဒၣ်န့ၣ် တုၤမ့ၢ်လၢၢ်တဖျၢၣ်န့ၣ်လီၤတဲာ်တဲဖးဘျီန့ၣ် တဲဒီးဘၣ်ဃးဒီးလၢ လၢၢ်ထူၣ်အစုၣ်အပျၢ်အယိၤအပျဲၤသ့ၣ်တဖၣ်န့ၣ် ဟိးထီၣ်ဝဲဒၣ်လၢဟီၣ်ခိၣ်လာ်န့ၣ်တဲဒီး ဒ်သိးဒီးလၢ လၢၢ်ထူၣ်အစုၣ်အပျၢ်အယိၤအပျဲၤအကျါန့ၣ် တဟးထီၣ်ဘၣ်န့ၣ် ဘၣ်ဃးဒီးလၢ လၢၢ်ပယိၤဒံၣ်လီၤန့ၣ် အဝဲအိၣ်ကြီဝဲဒၣ်န့ၣ် အဝဲပျံၤဘၣ်ဝဲဒၣ်လၢၢ်ပယိၤဒံၣ်တဖျၢၣ်န့ၣ်လီၤ. လၢၢ်ထူၣ်အစုၣ်အပျၢ်အယိၤအပျဲၤအကျါန့ၣ် တုၤမ့ၢ်လၢလၢၢ်ထူၣ် ဘၣ်ဃးဒီးလၢလၢၢ်ပယိၤဒံၣ်တဲဖးလီၤန့ၣ် လၢၢ်ထူၣ်အစုၣ်အပျၢ်အယိၤအပျဲၤအကျါန့ၣ် ဟးထီၣ်ဝဲဒၣ်လၢခိန့ၣ်နီၤ. ဟးထီၣ်လီၤဒုတၢ် ဘၣ်ဃးလၢနီၢ်မီကဲအပၢ်န့ၣ် ဝဲသ့ၣ်ညါဝဲဒၣ်လံ. လၢၢ်လၢၢ်ဒုလီၤတဲာ်တဲဖးဝဲတဲအဖိမုၣ်နီၢ်မီကဲန့ၣ် လဲၤတဖိဖီၣ်မ့ၢ်ချ့ အလီၤတဲာ်တဲဖးဒုအက့ဒုအါမး ခဲန့ၣ်တၢ် ဘၣ်ဃးဒီးနီၢ်ဆံၣ်မံအမိၢ် ဒီးပျဲၢ်ဒီးဘီၣ်ဒီးလူၤဖီၣ်ဒၣ်န့ၣ်န့ၣ် ဝဲဒၣ်ဂၤက့ဂၤက့နီၤ. ဒ်သိးဒီးနီၢ်မီကဲအပၢ်ဟီဒု အဝဲဖီၣ်ဝဲန့ၢ်တက့ၢ်နီၤ, ဖီၣ်ဝဲန့ၢ်တက့ၢ်လီၤဒုတၢ် အဝဲန့ၣ်ဘၣ်ဝဲဒၣ်ဒီးချံၣ်ဒီးပျၢ်စုၣ်န့ၣ်တဲဝဲဒၣ်, ဘၣ်ဒီးချံၣ်ဒီးပျၢ်စုၣ်န့ၣ်ဘျီဒု ဝဲဆၢထၢၣ်ဝဲတကဲလၢၤဘၣ်နီၤ. ပှၤဘျီညါခဲန့ၣ် ဖိမုၣ်ဧၢ, တဲဝဲဒၣ်နၤဒု နလီၤဘၣ်တၢ်ကီ နလီၤဘၣ်တၢ်ခဲလံ. အအံၤဘၣ်ဃးလၢ လၢၢ်တက့ၢ်ဒီး ပၢ်ကဟ့ၣ်လီၤက့ၤနၤ, ပၢ်ကတဲပၠးနၤတၢ်ဂ့ၢ်တၢ်ကျိၤ, လိၤလိၤလၢပၢ်ကဟ့ၣ်လီၤနၤအံၤ ပၢ်ကတဲပၠးနၤတၢ်ဂ့ၢ်တၢ်ကျိၤ ဘၣ်ဃးဒီးလၢ လၢၢ်ထူၣ်အစုၣ်အပျၢ်အယိၤအပျဲၤကျါန့ၣ် အဟဲမ့ၢ်လိၤနၤနၤန့ၣ် နဒိးထီၣ်လၢၢ်တဖျၢၣ်အက့အခီန့ၣ် နန့ၢ်ဒုန့ၢ်တက့ၢ်လံ. နဒိးဒီးလၢၢ်တဖျၢၣ်န့ၣ် အဝဲန့ၣ်ဟဲန့ၣ်တဘၣ်နၤဘၣ်, ဟဲန့ၣ်တလၢကွံာ်နၤကွ့ၢ်ကွ့ၢ်လီၤ. ဘျီန့ၣ် လၢၢ်လၢၢ်န့ၣ်တဲဖးလီၤဒုဒ်သိးဒီး လၢၢ်ထူၣ်အစုၣ်အပျၢ်အယိၤအပျဲၤလီၤ ဘၣ်ဒီးသ့ၣ်ညါဝဲဒၣ်ဒီးလီၤ ဟဲထီၣ်လၢဟီၣ်ခိၣ်လာ်န့ၣ် ဟဲခုၣ်ထီၣ်ဒ်သိးဒီးမ့ၣ်အူခုၣ်န့ၣ် ကသွံ ကသွံန့ၣ် ဟဲတဲာ်ဃီၤဝဲဒၣ်ပှၤကညီဖဲန့ၣ်န့ၣ် ပှၤကညီန့ၣ်ကဲထီၣ်ညီလၢၢ်ထူၣ်န့ၣ် ဘျုးဘျုးဂၤညါခဲနီၤ. တုၤမ့ၢ်လၢကဲထီၣ်လၢၢ်ထူၣ်လီၤဒုတၢ် ဘၣ်ဃးဒီးလၢနီၢ်ဆံၣ်မံဒီးအပျဲၢ်ဒီးအဘီၣ်မတၤန့ၣ် န့ၢ်ဝဲဂၤက့ဂၤက့တၢ် လူၤဒိးဝ့ၢ်ဝီၤလီၤန့ၣ် တၢ်ပူၤဖျဲးဝဲန့ၣ်နီၤ. တုၤမ့ၢ်လၢတၢ်ပူၤဖျဲးဘျီဒီး ဝဲက့ၤက့ၤတုၤဝဲဒၣ်လၢအလီၢ်န့ၣ် လၢအခူအဝ့ၢ်န့ၣ် ဘၣ်ဃးလၢနီၢ်ဆံၣ်မံအမိၢ်ဟီဒီး ကဲဝဲဒၣ်ပှၤကညီလၢတၢ်အိၣ်တၢ်ယၢၤအိၣ်ဒီးပျဲၢ်အိၣ်ဒီးဘီၣ်ဒီး ဘၣ်ဃးဒီးလၢ နီၢ်မီကဲအပၢ်ဟီဒီး ကဲဝဲဒၣ်ပှၤဖှီၣ်ဖိ ကဲဝဲဒၣ်ပယိၤဖိခွါန့ၣ် တၢ်တအိၣ်တၢ်တယၢၤဘၣ်. ဘျီညါခဲန့ၣ်တၢ် ဘၣ်ဃးလၢနီၢ်မီကဲန့ၣ် ဝဲဖီၣ်ဟုတ့ၢ်ထီၣ်ဝဲဒၣ်အပၢ်န့ၣ် တဲဝဲဒၣ်ပၢ်ဧၢ, စံၣ်တခီ, ဖိမုၣ်ဧၢ, ပာ်စံၣ်ဒီးပာ်စံၣ်တသ့လၢၤဘၣ်, တဘျီညါခဲအံၤ တဲဝဲဒၣ်, ပာ်ခီၣ်ဒီးဆါနီၣ်မး စံၣ်ပာ်စၢၤနၤန့ၣ် ပာ်ဝဲဒၣ်ဒီးဘၣ်ဒီးပာ်ကသံ ဖဲအံၤပာ်ကအိၣ်ဖဲအံၤလီၤ ဒီးပာ်ခီၣ်တပာ်ဒီး, အါ ပၢ်ဧၢ, မၤတၢ်ကန့ၣ်တဂ့ၤ, မ့ၢ်သံဒီးသံဒ်သိး မ့ၢ်မူဒီးမူဒ်သိး, တဘျီညါခဲန့ၣ် ဝဲကွံာ် ကွံာ်ဝဲဒၣ်အပၢ်န့ၣ်, အပၢ်ဒုးကရီဟ့ၣ်လီၤဝဲဒၣ်လၢၢ်တဖျၢၣ်န့ၣ် လၢပယိၤဒံၣ်တဖျၢၣ်န့ၣ် တက့ၢ်န့ၣ်လီၤ. အအံၤ ဖိမုၣ်ဧၢ, ဟံးပာ်စၢၤ တဲဒၣ်လၢပယိၤဒံၣ်တဖျၢၣ် ဟံးပာ်စၢၤတက့ၢ်. အိၣ်တ့ၢ်ဖဲပၢ်အိၣ်တက့ၢ်လီၤ တဲဝဲ ဘၣ်ဃးလၢပှၤဂၤဒုးန့ၢ်တပူၤ ပှၤန့ၢ်ဝဲဒၣ်တပူၤ က့ညါခဲ အအံၤဒုးဘၣ်ဃးဒီးလၢ နပုၢ်နဝဲၢ်နဆွေနမျိုးနမုၣ်နခွါန့ၣ် ဘၣ်ဃးဒီးလၢ ပယိၤဂီၤ ဖဲသၣ်ပယိၤဂီၤတဘိအံၤ တဲဝဲဒၣ်နမ့ၢ်လီၤဘၣ်တၢ်ကီတၢ်ခဲလၢထံကျါထံလာ်န့ၣ် နမ့ၢ်လီၤဘၣ်လၢပယိၤကျါကမၣ်ကျါန့ၣ် ပယိၤကမၣ်မ့ၢ်ထံၣ်နာ်က့ နၤန့ၣ် နမ့ၢ်ပျးထီၣ်ဝဲဒၣ် နဖဲသၣ်ပယိၤဂီၤတဘိအံၤ ပယိၤကမၣ် ပယိၤကမၣ်န့ၣ် တမၤနၤတၢ်နီတမံၤဘၣ် တဲဝဲဒၣ်. တဘျီန့ၣ်တၢ် အဝဲတံၢ်ယၤန့ၣ် ဘၣ်ဒီးဘူးလၢ လ့ခိၣ်ဒီးက့နၤ, ဘူးလ့ခိၣ်ဒီးကွၢ်ဒီးတၢ်လၢ ထံကျါန့ၣ် လ့ဖးထီခိၣ်န့ၣ် ထံယွၤလီၤတမတီၢ် တမတီၢ်န့ၣ်လီၤ. ပှၤဝဲကွၢ်ဒီးယဖိမုၣ်ဒီး ယမ့ၢ်တဆွၣ်လီၤတဲာ်ဘၣ်ဒီး ပှၤဝဲဒီးတပျၢ်ယၤဘၣ်. ယၤဟီဒီးယခီၣ်ဆါတၢ်မး, အဝဲအဲၣ်ဒိးလၢ ဖီၣ်ဟုတ့ၢ်ယၤ ဒီးအဝဲကကွၢ်မူယၤလီၤ. ယၤဒီးယတူၢ်တဘၣ်ယကီၤတကဲလၢၤဘၣ်. တဘျီန့ၣ်တၢ် ကွၢ်လၢအဖိမုၣ်ဒုးဟီၣ်ဖဲန့ၣ်န့ၣ် မဲာ်ထံလီၤမဲာ်နိလီၤ, ဖီၣ်တ့ၢ်ထီၣ်နၤပၢ်န့ၣ် အဝဲတဲဝဲဒၣ်မ့ၢ်ဘၣ် ဖိမုၣ် ထိၣ်လီၤဆၣ်ဝဲနစုတစဲးမး အံၤ ပၢ်ပၢ်ကဟ့ၣ်လီၤနၤလၢတက့ၢ်ဒီး ဘၣ်ဃးလၢပယိၤဂီၤတဘိအံၤ တၢၤပ့ၢ်ဃာ်မ့ၢ်ဃ့ ဘျီညါခဲန့ၣ် ဝဲတၢၤပ့ၢ်ဃာ်ဝဲဒၣ်လၢန့ၣ်တပၤ ဒီးပယိၤဂီၤန့ၣ်တပၤ ဒီးအဝဲတနီၣ်ဖီၣ်ဟံးဃာ်တ့ၢ်လၢအပၢ်န့ၣ် တဃ့လၢၤဘၣ်နီၤ. ဒီးအပၢ်ကနၣ်ဝဲဒၣ်ယဖိမုၣ်န့ၣ်တတ့ၢ်ယီၢ်လံ ယတတ့ၢ်ယီၢ်လံ, ဘျီန့ၣ်ဝဲဆီၣ်ဝဲဒၣ်ဖိမုၣ်န့ၣ်နီၤ. တုၤမ့ၢ်လၢဆီၣ်ဖိမုၣ်လီၤဒီး ဖိမုၣ်န့ၣ်လီၤတဲာ်ဝဲဒၣ်လၢလ့ပူၤလၢထံကျါန့ၣ် ဖဲလီၤတဲာ်ဝဲတၢ်ဆၢကတီၢ်န့ၣ် အဝဲကိးမသူဝဲယပၢ်န့ၣ်သီ အဝဲလီၤမၢ်ပ့ၤ ကိးဝဲချ့တထံၣ် ဝဲလီၤတဲာ်ဝဲဒၣ်လၢလ့ပူၤလၢထံကျါန့ၣ်, လီၤဝဲဒၣ်လၢထံကျါန့ၣ် အဘျီလၢလီၤဒုးတၢ် အဝဲမီၤထီၣ်ကဒါခိၣ်ကွၢ်ဝဲဒၣ် အပၢ်န့ၣ် ဒ်သိးဒီးမ့ၣ်အူခုၣ်ဟဲတဲာ်ဘၣ်ဘျီဒီး အပၢ်န့ၣ်ကဲထီၣ်ဝဲဒၣ်လၢထူၣ်န့ၣ် အိၣ်ဝဲဖဲန့ၣ်ဂၢၢ်တပၢၢ် ဒ်သိးဒီးလၢတဖျၢၣ်န့ၣ်နီၤ. ဘျီန့ၣ်ဘၣ်ဃးဒီးလၢ လၢထူၣ်အကသွံအကဖးအစုၣ်အပျၢ်အယူၤအပျဲၤကျါန့ၣ် ဟးတဒံဝဲတကုာ် ဘၣ်ဃးလၢ ပှၤခူခိၣ်ပှၤဝ့ၢ်ပူၤန့ၣ် ကဘၣ်ကြီဆၢဝဲသးဒီးလၢက့ၤတက့ၢ်န့ၣ် မ့ၢ်တကြီဆၢဘၣ်န့ၣ် ဘၣ်ဃးလၢဒၢးတဖျၢၣ်မ့ၢ်ဂ့ၤ ဝ့ၢ်တဖျၢၣ်မ့ၢ်ဂ့ၤ လၢမ့ၢ်တအိၣ်နီတက့ၢ်ဘၣ်န့ၣ် လၢပယိၤဒ်မ့ၢ်တအိၣ်နီတက့ၢ်ဘၣ်န့ၣ် တၢ်ကသွံတၢ်ကဖးလၢထူၣ်အစုၣ်အပျၢ်ကျါန့ၣ် လဲၤတူၢ်ဘၣ်ပှၤလီၤန့ၣ် ကကဲထီၣ်က့ၤဝဲဒၣ်လၢထူၣ်ခဲလၢာ်လီၤ. ဘျီန့ၣ်လၢထူၣ်န့ၣ် ဝဲဟးဒံဝဲဝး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 လီၤန့ၣ် ဝဲလဲၤဘၣ်ဝဲဒၣ်လၢ ပယိၤ ဒ်သိးလၢ နီၢ်မီကဲအပၢ် အပၢ်အပၢ်န့ၣ် နီၢ်မီကဲအဖုန့ၣ် ဒီးလၢဝဲလဲၤတူၢ်ဘၣ်လီၤဒီး နီၢ်မီကဲအဖုန့ၣ်ကဲထီၣ်ဝဲဒၣ်လၢထူၣ်န့ၣ် ပှၤနီၢ်မီကဲလီၤဒီးဝဲလီၤထွံဒၣ်လၢထံကျါန့ၣ် လီၤထွံ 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 လီၤတုၤဝဲဒၣ်လၢ လၢခိၣ်ဘျီန့ၣ် ပှၤဝဲတၢ်ပနီၣ်ညီသးတပျၢ်နီၤ တၢ်ပနီၣ်ညီသးလၢ လၢခိၣ်န့ၣ် ဝဲနီၣ်သးလီၤဒီး ကွၢ်ကၠိဝဲဒၣ် မ့ၢ်ယပၢ်ဒီးလီၤမၢ်ကဒၣ်ဟုၣ်ယၤလံ ယပၢ်ဒီးကဲထီၣ်က့ၤလၢထူၣ်လံ ခီဒုးတနါမက့ၤဒီး ယၤဒုးအိၣ်ဒီးယမီကဲသးတပဲာ်ဒံး ဒီးယလၢတက့ၢ် ဒီးပယိၤဂီၤတဘိ ဒီးဒီတဘ့ၣ် ယၤဒုးပှဲၤဆိကမိၣ်လိာ်သး ယၤဒုး ဘၣ်ဃးဒီးလၢ ယနီၢ်နီၢ်ဆံၣ်မံၤဒီး ပှၤကညီအသူၣ်အၢအသးအၢမးတဘၢဘၢန့ၣ် တုၤလၢအပျဲၢ်ဘၣ်ခးသံမးယပၢ်န့ၣ် ယပၢ်အီၤဒုးမ့ၢ်တၢ်လၢအအဲၣ်ယၤဒိၣ်ကတၢၢ်လီၤဒီး အဝဲပှံၢ်တၢ်နာ်က့ဒီး ပှၤတမၤနီတကၠိၢ်ဘၣ်. မ့ၢ်ခဲန့ၣ်တၢ် အမီကဲသၣ်တပဲာ်န့ၣ် အဝဲထိၣ်တလၢ်လၢ်သးဘျီဒီး ဝဲကဲထီၣ်ဝဲဒၣ်လၢ သံဝီၤဒ့တဘိနီၤ. သံဝီၤဒ့န့ၣ် တဲဒၣ်တမ့ၢ်လၢသံဝီၤဒ့လၢသံဝီၤဒ့ဖိသံဝီၤဒ့ကဲကဲဘၣ်နီၤ. သံဝီၤဒ့ဖိန့ၣ် ဘၣ်ဒီးလၢဒီးတ့ယမိၢ်မိၢ်နီၢ်နီၢ်ယလီၤနီၤ. ဘျီညါခဲန့ၣ် သံဝီၤဒ့ဖိန့ၣ် နီၢ်မီကဲဒိးထီၣ်ဝဲခိၣ်လီၤဒီး သံဝီၤဒ့ဖိန့ၣ်ကွၢ်ဝဲဒၣ်န့ၣ်, သံဝီၤဒ့ဖိန့ၣ် ဟးနာ်က့ တမ့ၢ်ဟးကဘှၢဘှၢဒီးသံဝီၤဒ့အနီၢ်ကစၢ်ဘၣ်နီၤ. သံဝီၤဒ့နီၢ်ကစၢ်တၢ်နဒိးထီၣ်ဒီး ဒီးလၢ်မးလဲၤတတုၤနီတကၠိၢ်ဘၣ်. အဝဲန့ၣ်သံဝီၤဒ့တဘိန့ၣ် တဲတၢ်တုၤလၢဘျိၣ်ထီၣ်ထံဃီန့ၣ် ပှၢ်နကွၢ်မ့ၢ်လၢ ပျၢ်လဲၤယဲလီၤ. ဘျီညါခဲန့ၣ်တၢ် အဝဲဒိးထီၣ်သံဝီၤဒ့လီၤန့ၣ် သံဝီၤဒ့ဖိန့ၣ် လွဲ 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 ပှၤတုၤဝဲဒၣ်လၢ တၢ်လီၤပျီဒီးအိၣ်တဘ့ၣ်တဲဒၣ် တၢ်လီၤပျီဖဲန့ၣ် ပှၤတလၢမဲာ်ကွၢ်ညီကဲနကွၢ်လၢ န့ၢ်ဝးဝးလၢန့ၢ်ဝးဝးလၢ အခၢၣ်သးန့ၣ်အိၣ်ဝဲဒၣ်ဒီးချၢၣ်ဖးဒိၣ်တထူၣ်. ပှၤသံဝီၤဒ့ဖိန့ၣ် လဲၤဘျိၣ်ဝဲဒၣ်လၢ ချၢၣ်ဖးဒိၣ်တထူၣ်န့ၣ် ခၢၣ်ထံးလၢပျီဖးလဲၢ်ဝဲန့ၣ် က့ၤကီၢ်သးဝဲန့ၣ် ဖဲဝဲဒၣ်တၢ်ကိၢ်ပှံၢ်န့ၣ် ဘျီန့ၣ် တၢ်ဝဲလဲၤတုၤဘျီန့ၣ် သံဝဲဒ့ဝဲလဲၤတုၤလီၤဒီး ဝံၤကၢ်ချ့ဒီးဝဲသးန့ၣ်နီၤ. ဝံၤကၢ်ချ့ဘျီဒီး ဘၣ်ဃးဒီးလၢ နီၢ်မီကဲန့ၣ် ဝဲမံနီၤတခၢၣ်ဒီးဝဲဒၣ်ဒီးသံဝဲဒ့ဝဲ ဝံၤကၢ်ချ့န့ၣ် အဝဲမံဘၣ်ဝဲသးန့ၣ်နီၤ. ဝဲမံဘၣ်သးတပျၢ်ဖိလီၤဒုးတၢ် အဝဲနီၣ်လိာ်သးန့ၣ် ဝဲနီၣ်သးလၢ ဒ်သိးလၢထူအစုၣ်အပျၢ်အယူၢ်အပျဲၢ်လၢန့ၣ် တၢ်ဟဲတဲာ်ဝဲအီၤန့ၣ်နီၤ. အဝဲဟဲတဲာ်အီၤဒီး ဒ်သိးဒီးဝဲကၠီၣ်ဃာ်ဒီးလၢ ဒ်သိးဒီးလၢပယိၤဒံၣ်ဖျၢၣ်ဘျီဒီး တၢ်တဲာ်အီၤနာ်က့န့ၣ် အတၢ်ပူၤဖျဲးအီၤယလီၤနီၤ. အဝဲတကဲထီၣ်ဘၣ်လၢထူၣ်က့ဘၣ်နီၤ. ဒီးတၢ်ဟဲတဲာ်အီၤဒီးန့ၣ် အဝဲကြီဝဲဒီး အလၢပယိၤဒံၣ်က့တက့န့ၣ်ချုးယလီၤနီၤ. တုၤမ့ၢ်လၢကြီဝဲချုးလီၤဒီး ဘၣ်ဃးဒီးလၢလၢထူၣ်အစုၣ်အပျၢ်န့ၣ် လဲၤတလၢဘၣ်န့ၣ် တဲဝဲဒၣ်. တုၤမ့ၢ်လၢတၢ်လဲၤတလၢဝဲဘျီဒီးတၢ် အဝဲဟိးဒီးပှၤ တၢ်ဒုးမ့ၢ်ယတၢ်ဘူၣ်က့ၤန့ၣ်မး ယတၢ်မ့ၢ်ဘူၣ်မ့ၢ်တဂ့ၤဘၣ်ဒီးယၤဒုးဒီး ယသံဝဲဒ့တဘိအံၤဒီး ယၤတဂၤဒီး ယကဘၣ်ကဲထီၣ်လၢထူၣ်ဖဲချၢၣ်ဖးဒိၣ်တခိၣ်ခီၣ်ထံးလီၤ. ဘျီန့ၣ် ဝဲဆိကမိၣ်တယာ်ထံလိာ်သးတပျၢ်ဖိလီၤဒုးတၢ် ယၤအံၤဒုး ယဘၣ်က့ၤလူၤက့ၤလၢ ယပၢ်အထံးတပၤလီၤ. ဘၣ်ဃးလၢပယိၤ ဘၣ်ဃးလၢယပၢ်မၢလီၤယၤ ယၤန့ၣ် ယထူယထံးယစ့ၣ်ယမၠိန့ၣ် အိၣ်ဝဲဒၣ်လၢပယိၤ ပှၤဘျီညါခဲန့ၣ်တၢ် အဝဲတဲဝဲဒၣ်သံဝဲဒ့တဘိန့ၣ် တမ့ၢ်ဘၣ်သံဝဲဒ့ဧၢ တဲဝဲဒၣ် အခါဒုးနၤဒီးယၤဒုး ယကဘၣ်လဲၤဃ့က့ၤဝဲဒၣ်ယစ့ၣ်ယမၠိလီၤ. ယအိၣ်တၢ်ဖဲတၢ်တဝ့ၢ်တၢ်တခွးအံၤဒုး ဘၣ်ဃးဒီးလၢ ယမိၢ် အစ့ၣ်အမၠိတပၤဒုး ကွၢ်ယၤတမုာ်ဘၣ်, လူၤမၤသံယၤ လူၤမၤဒၢၣ်ယၤ တဲဝဲ. ခါဒုးဒ်သိးလၢသးကထံၣ်က့ၤလၢ သးစ့ၣ်သးမၠိလၢပယိၤတပၤဒုး ကဲ လဲၤဃုယုာ်က့ၤသးတထံၣ် ဘျီန့ၣ် သံဝဲဒ့မုၢ်န့ၣ် ဝံကၢ်ချ့ထီၣ်ဝဲဒၣ်သးလၢကရံၣ်ဒံၣ်ဖိ ဒ်သိးဒီးမီကဲသၣ်န့ၣ်နီၤ, ကဲထီၣ်ဝဲဒၣ်မီကဲသၣ်တပဲာ်, မီကဲသၣ်တပဲာ်ဒီး တမ့ၢ်လၢမီကဲသၣ်ဖိ မီကဲသၣ်ကဲယဲဘၣ်ဝဲဒီး နီၣ်လ့ပာ်မိၢ်နီၣ်ယဲလီၤ. တဘျီန့ၣ်တၢ် အဝဲဒိးထီၣ်ဝဲဒၣ်လၢ မီကဲသၣ်ခိၣ်န့ၣ် မီကဲသၣ်တပဲာ်န့ၣ် ရ့ဝဲဒၣ်န့ၣ်နီၤ. ရ့ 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 ပှၤ ဘျီညါခဲန့ၣ် ဝဲနီၢ်မီကဲန့ၣ် ဝဲကွၢ်လီၤဝဲဒၣ်ဒီးပယိၤဂီၤတဘိန့ၣ်, ပယိၤဂီၤဘိန့ၣ် တဲဒၣ်လၢအက့ၢ်ကီၢ်ပူၤန့ၣ် အပၢ်န့ၣ်ကြံးခိၣ်သူၣ်န့ၢ်အီၤဒီးလ့ၤတဘ့ၣ်နီၤ. လ့ၤတဘ့ၣ်န့ၣ်တၢ် အဝဲထံၣ်ဝဲဒၣ်ဘျီဒီး ဝဲထုးထီၣ်တလၣ်လီၤဒီး ဝဲကွၢ်လီၤဝဲဒၣ် ဘၣ်ဃးဒီးလၢ အဆွေအမျိုးန့ၣ် အိၣ်တၢ်လီၢ်ဖဲန့ၣ်ဖဲန့ၣ်တၢ် အဝဲကွၢ်လီၤဝဲဒၣ်ဒီး ဝဲသ့ၣ်ညါဝဲဒၣ်လံ. ကဲ ဘၣ်ဃးလၢသံဝဲဒ့ဧၢ တဲလဲၤပျုၤယၤတုၤလၢတၢ်လီၢ်ဖဲန့ၣ်ဖဲန့ၣ်န့ၣ် လၢလ့ဖးယီၢ်ပူၤ လ့ကတၢၢ်ပူၤန့ၣ် တဲဒၣ်အိၣ်ဒီးထံကၠူကၠီၣ်ကၠူကၠီၣ် ဝဲကွၢ်လီၤဝဲဒၣ်လၢလ့ပူၤန့ၣ်နီၤ. ဝဲထံၣ်လီၤဝဲဒၣ်ဘျီဒီးတၢ် သံဝဲဒ့ဖိန့ၣ်ရ့လီၤဝဲဒၣ်လၢလ့ပူၤန့ၣ်နီၤ. ရ့လီၤတကူာ်ဖိဘျီဒီး သံဝဲဒ့န့ၣ် လဲၤနုာ်တကြီလၢၤဘၣ်နီၤ. လဲၤနုာ်တကြီလၢၤဘၣ်ဘျီဒီး ဘၣ်ဃးဒီးလၢ နီၢ်မီကဲန့ၣ် ဝဲလဲၤဝဲနုာ်ဝဲကယီကယီလီၤဒီးတၢ်ကြီအီၤညီက့နီၤ. တုၤမ့ၢ်လၢတၢ်ကြီဘျီဒီးတၢ် ဝဲဆ့ၣ်နီၤဝဲဒၣ်လၢထံကၠူကၠီၣ်ကၠူကၠီၣ်န့ၣ် ဝဲပာ်လီၤဝဲဒၣ်အပယိၤဂီၤတဘိ ဒီးလ့ၤတဘ့ၣ်န့ၣ် ဝဲကွၢ်ဝဲဒၣ်နီၤ ကွၢ် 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 ကွၢ်ဝဲအီၤ ယပၢ်န့ၣ် ကွဲးနီၣ်န့ၢ်ယၤန့ၣ် တၢ်လီၢ်တုၤဖဲန့ၣ်ဖဲန့ၣ်န့ၣ် တၢ်ဘၣ်ဃးဒီးလၢပယိၤန့ၣ် ဒ်သိးဒီး ယတမုၢ်ယတခွါန့ၣ် အိၣ်တၢ်လီၢ်ဖဲန့ၣ်ဖဲန့ၣ်န့ၣ် မ့ၢ်ဘၣ်မ့ၢ်မၤတၢ်န့ၣ်တၢ်န့ၣ်န့ၣ် တၢ်ကဟဲထီၣ် ဘျီညါခဲန့ၣ်တၢ် အဝဲကွၢ်လီၤဝဲဒၣ်အဂီၤန့ၣ် တပျၢ်ဖိလီၤဒီး ဝဲပာ်ထီၣ်ဝဲဒၣ်ဒ်သိးဒီးတဘျုးတဲာ်တၢ်တဘျုးတၢ်ယါမနုၤနီၤ ဒီးမီၤထူမီၤခွးတဘျီန့ၣ်တၢ် ထုကဖၣ်သဲမၤဝဲ ဘျီန့ၣ် ဝဲဒဲဘံၣ်ထီၣ်စုတၢ် ဃ့ကညးဝဲတၢ်န့ၣ်နီၤ ဃ့ထုကဖၣ်ဝဲတၢ်န့ၣ် တပျၢ်ဖိဘျီဒုးတၢ် အဝဲလၢဝံၤဘျီန့ၣ် အဝဲလဲၤဒဲလီၤဒၣ်လၢထံကျါန့ၣ် ထဲး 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 ထဲးလီၤန့ၣ် ပှၤပယိၤမိၢ်ဝါတဘိန့ၣ် ဟဲထီၣ်ဒၣ်လၢထံကျါန့ၣ်နီၤ. ဟဲထီၣ်လၢထံကျါဒၣ် ဟဲတပျုာ်ဝဲဒၣ်နီၢ်မီကဲန့ၣ်နီၤ. ဟဲတပျုာ်ဝဲဒၣ်နီၢ်မီကဲ နီၢ်မီကဲန့ၣ်ရ့ ညီခံကဒါသၢကဒါဖဲန့ၣ်နီၤ. အဝဲဟဲထီၣ်လီၤ အဝဲပဲဝဲဒၣ်ဒီးအမဲာ်န့ၣ်နီၤ. အဝဲပဲဝဲဒၣ်ဒီးအမဲာ်လီၤဒီး နီၢ်မီကဲန့ၣ်ရ့ ဝဲဒၣ်ခံကဒါသၢကဒါန့ၣ် သးပ့ၤနီၣ်ဝဲသးန့ၣ်နီၤ. သးပ့ၤနီၣ်သးလီၤဒီး မ့မ့ၢ်လၢပယိၤမိၢ်ဝါတဘိန့ၣ် ဝဲလဲၤထံၣ်လီၤဝဲဒၣ်လၢ နီၢ်မီကဲ အပယိၤဂီၤတဘိဒီးအလ့ၣ်န့ၣ်တဘ့ၣ်နီၤ. ပှၤကွၢ်လီၤဝဲဒၣ်အီၤ ဘၣ်ဃးဒီးလၢတၢ်ပိာ်မုၣ်ဖိတဂၤအံၤဒုး မ့ၢ်တၢ်လၢယဆွေယမျိုး ယသူၣ်ယထံလီၤမး, မ့ၢ်တၢ်လၢယဘူးဖိတံၢ်ဖိလီၤမး, တၢ်အံၤဘျီညါခဲန့ၣ်တၢ် အဝဲလဲၤဟံးထီၣ်ဝဲဒၣ် နီၢ်ပယိၤဝါန့ၣ်တၢ် တဲဝဲဒၣ်မ့ၢ်ဘၣ် နနီၢ်ခွါမုၣ်ဝံသးစူၤ တဲဝဲဒၣ်ယဟဲထီၣ်ဒီး လၢတၢ်တတီသူၣ်ပာ်သးဘၣ်တၢ် ယထံၣ်ဖုးထံၣ်ပျီနၤဒီးတၢ်နကဲပှၤကူကဲပှၤကညီကါဒီး ယသူၣ်ပှံထီၣ်ယသးပှံထီၣ်ဒီး ယမၤဒိးဘၣ်ညီနၤက့ၤ, ဘၣ်တၢ်နီတမံၤဘၣ် နီၢ်ခွါမုၣ်ဧၢ တဲဝဲဒၣ်, ဘၣ်ဖဲနတသ့ၣ်ခီနတသ့ၣ်ညါဒံးဘၣ်ဒီး နစုတုၤခီၣ်တုၤဝဲကဲဃဲ, တနာ်မ့ၢ်က့ဒီးယခွဲးလိာ်နၤသ့လီၤ. တဲဝဲဒၣ်ခွဲးလိာ်သးက့ၤ, အအံၤယဲ, တဲဝဲဒၣ်နီၢ်ခွါမုၣ်ဧၢ, အဝဲတဲဒၣ်ဖဲန့ၣ်တပျၢ်ဘျီန့ၣ်, အအံၤယဲ, တဲဝဲဒၣ်ဘၣ်ဃးဒီးလၢယကတဲနၤတၢ်တမံၤ, ဒီးတဲပျးသး, တဲ အအံၤန့ၣ် တဲဝဲဒၣ်ဘၣ်ဃးဒီးလၢ သးပၢ်တဲပျးတၢ်လၢ ညါခါန့ၣ် သးပၢ်တချုးကဲထီၣ်ဒံးလၢထူၣ်ဘၣ်န့ၣ်, တဲဝဲဒၣ် သးပၢ်တချုးကဲထီၣ်ဒံးလၢထူၣ်ဘၣ်န့ၣ် မ့ၢ်ဘၣ်ဃးဒီးလၢသးဝဲန့ၣ် သးဆွေသးမျိုးအိၣ်ဝဲဒၣ်လၢပယိၤ တဲဝဲဒၣ်, မ့ၢ်ဘၣ်ဃးဒီးလၢ လၢတအိၣ်တဖျၢၣ် တဲဝဲဒၣ် အက့အခီန့ၣ် နမ့ၢ်နၢဘၣ်ဘျီန့ၣ် နမ့ၢ်နၢဘၣ်ဘျီန့ၣ် ပယိၤနာ်က့ဝဲကဲထီၣ်က့ၤလၢပှၤကညီန့ၣ်သ့ တဲဝဲဒၣ်. တၢ်တဲစိၤတဲဒိန့ၣ်နီၤ တသ့ၣ်ညါဘၣ်တၢ်လၢခံလၢညါန့ၣ် ပယိၤမ့ၢ်ဂ့ၤဘၣ်ဒီး ဆၣ်ဖိကီၢ်ဖိမတၤဒ်ဘၣ်ဒီးတဲတၢ်ကသ့ ကိးမံၤကိးမံၤလီၤနီၤ. ဘျီညါခဲန့ၣ်တၢ် ပယိၤမိၢ်ဝၤဖိန့ၣ် တဲအီၤတသ့ၣ်ညါဘၣ်န့ၣ် နီၢ်ခွါမုၣ်ဧၢ, ဒီးတသ့ၣ်ညါဒုးတသ့ၣ်ညါဘၣ် တဲဒၣ် ယပၢ်န့ၣ်တဲပျးယၤ မ့ၢ်တနၢ်ဘၣ်ခီဒီး နနၢပျးမး တဲဘျီညါခဲန့ၣ် နီၢ်မီကဲန့ၣ် ဟ့ၣ်ဒုးနၢဝဲဒၣ်ပယိၤဝါဘိန့ၣ် အနါဒ့လီၤဒီးတၢ် ပယိၤဝါဘိန့ၣ် နၢထီၣ်သးဘျီ အဝဲနၢထီၣ်ညီနီၤ, အဝဲနၢဘျီဒုးတၢ် အဝဲကဲထီၣ်ညီလၢပှၤကညီနီၤ. အဝဲကဲထီၣ်လၢပှၤကညီတဘျီဒုး ပှၤပယိၤတဘိန့ၣ် ဝဲကွၢ်လီၤသးန့ၣ် အ့ဟ့န့ၣ်, ယၤယခီၣ်ထံးခါဒီး ကဲလၢပယိၤဒီး ခါယကဲလၢပှၤကညီဒီး ကလဲၣ်နၤ တၢ်လီၤကမၢလီၤကမၣ်ရၤလံနၤ. ဘျီညါခဲန့ၣ် ဝဲတဲဝဲမ့ၢ်ဘၣ် နီၢ်ခွါမုၣ်န့ၣ် တၢ်ဆီတလဲမးယကံၢ်ယဂီၤအံၤမး အပိၢ်ဆါကလဲၣ် အပိၢ်ဆါကလဲၣ်ဒ်တသ့ၣ်ညါယဘၣ်, တၢ်ယပၢ်န့ၣ် အဝဲတဲစိၤတဲဒိယၤကန့ၣ်လီၤ တဲဝဲဒၣ်. ဘၣ်ဃးဒီးလၢနတမုၢ်တခွါ နဆွေတမျိုးလၢပယိၤတဖၣ်န့ၣ် မ့ၢ်နၢဘၣ်ဝဲဒၣ်လၢပယိၤဒ်န့ၣ် အဝဲကဲထီၣ်သုပှၤကညီသ့လီၤ တဲဝဲ. အါ မ့ၢ်ကန့ၣ်န့ၣ်ဒုးတဲဝဲဒၣ် အခါအံၤဒုး ပကဘၣ်ပျၢ်လီၤခံက့ၤလီၤ, ပဒီးတခွါမုၣ်ခံဂၤအံၤဒုး ဒီးဘၣ်ပျၢ်လီၤခံဒုး ပျၢ်လီၤခံယၤဒီး တဲဝဲဒၣ်. ဘျီညါခဲန့ၣ်သး ပယိၤဝါမုၣ်န့ၣ် အဝဲစံးဝဲနီၢ်မီကဲန့ၣ် တမ့ၢ်ဘၣ် နီၢ်ခွါမုၣ်ဧၢနီၤ တဲဝဲဒၣ် နၤတဂၤနအိၣ်လၢ ဟီၣ်ခိၣ်တဘ့ၣ်အချၢန့ၣ် ဒ်သိးဒီးနပၢ်လဲၤအဲၣ်ဖိလဲၤအဲၣ်မါန့ၣ် နဒီပုၢ်ဝဲၢ် နဒီပုၢ်ဝဲၢ်နဆွေတမျိုးတအိၣ်နီတဂၤယၤ. နမ့ၢ်ဘၣ်နီၢ်ခွါမုၣ်ဧၢ, တဲဒၣ်နစံးမးတၢ်ဒုးလီၤတိၢ်လီၤဆီဒၣ်လဲာ်. ဘၣ်ဃးဒီးလၢ သးဝဲၢ်န့ၣ်အိၣ်တဂၤ, တဲဒၣ်သးပၢ်န့ၣ်လဲၤန့ၢ်မါန့ၣ် သးဝဲၢ်န့ၣ်အိၣ်ဝဲဒၣ်တဂၤ, သးဝဲၢ်န့ၣ်အိၣ်ဝဲဒၣ်တဂၤန့ၣ် ဘၣ်ဃးလၢသးဝဲၢ်န့ၣ် တမုာ်တယုၢ်တသးဘၣ်, ကူၣ်သံကူၣ်ဆါ တုၤမ့ၢ်လၢသးပၢ်န့ၣ် ဘၣ်ကဲထီၣ်ဝဲဒၣ်လၢၢ်ထူၣ်န့ၣ် တဲဒၣ်အပျဲၢ်န့ၣ်ခးဝဲဒၣ်သးပၢ်ခီၣ်လ့ၣ်ခိၣ်ဒီးချံၣ်ဘျီဒီးသးပၢ်န့ၣ် လီၤပှီၤလီၤ တဲလၢလီၤပှီၤလီၤဒီး ပှၤလဲၤလူၢ်န့ၢ်လၢၢ်ပယိၤဒ်န့ၣ် ပှၤလူၢ်န့ၢ်လၢၢ်ပယိၤဒ်န့ၣ် ဖဲလူၢ်ဝဲဒၣ်ဆၢကတီၢ်န့ၣ် နၤလူၢ်ယၤလူၢ်န့ၣ် လၢၢ်ပယိၤဒ်န့ၣ်လီၤတဲာ်ဝဲဒၣ်တဲဝဲ တုၤမ့ၢ်လၢၢ်ပယိၤဒ်လီၤတဲာ်လီၤဒီး တဲဖးဝဲဒၣ်န့ၣ် တုၤမ့ၢ်လၢအတၢ်တဲဖးတဘျီန့ၣ် ဘၣ်ဃးဒီးလၢ လၢၢ်ထူၣ်အစုၣ်အပျၢ်အယိအပျဲၤသ့ၣ်တဖၣ်န့ၣ် ဟးထီၣ်ဝဲဒၣ်လၢဟီၣ်ခိၣ်ချၢန့ၣ် တဲဝဲ တုၤမ့ၢ်လၢဟးထီၣ်ဘျီဒီး ဘၣ်ဃးဒီးလၢဟီၣ်ခိၣ်တဘ့ၣ်ချၢန့ၣ် တၢ်ကဲထီၣ်ဝဲသးကါအံၤန့ၣ် တဲဝဲဒၣ် အခါန့ၣ် သးပၢ်န့ၣ်ကဲထီၣ်လၢၢ်ထူၣ်လံ, သးပၢ်န့ၣ် လၢအသးခါန့ၣ် တကဲထီၣ်လၢၢ်ထူၣ်က့ဘၣ် တဲဝဲဒၣ်. ဖဲသးပၢ်ဖီၣ်ဟံးဃာ်ဒံးလၢပယိၤဒ်တက့ၢ်န့ၣ် ဘျီန့ၣ် တၢ်စုၣ်တၢ်ပျၢ်ကျါန့ၣ် ဟဲမၤဘူးသ့ၣ်ပၢ်တဘူၣ်ဘၣ် တဲပျးဝဲဒၣ်နီၤ. ဒီးတဲဝဲဒၣ် တဲပျးဒ် ယသးကကနၣ်ဝဲတုၤလၢနတဲအကတၢၢ်ဒ်. ဘျီန့ၣ် ဝဲတဲပျးဝဲတတီၤတတီၤဘၣ်ဃးဒီးလၢ နီၢ်ပယိၤဝါမုၣ်န့ၣ်နီၤ. နီၢ်ပယိၤဝါမုၣ်န့ၣ်တၢ် ကနၣ်ကနၣ်ကနၣ်ဝဲတၢ်တုၤလၢ နီၢ်မီကဲန့ၣ် တဲဝဲဒၣ်ဝံၤလံန့ၣ် တဲဝဲဒၣ်ဝံၤလီၤဒီး ခွါမုၣ်ဧၢ, နတဲဒၣ်န့ၣ် ဘၣ်ဃးဒီးလၢ နတဲနနီၢ်မုၣ်တဂၤန့ၣ် အသူၣ်က့ၣ်အသး ကါမးအါမးလဲၣ်. အသူၣ်က့ၣ်အသးတက့ၢ်ဧါ နကနၣ်လၢမံၤန့ၣ် နီၢ်ဆံၣ်မံၤ နီၢ်ဆံၣ်မံၤန့ၣ် တဲဝဲဒၣ် သးပၢ်တဲယုာ်သးန့ၣ် စးထီၣ်မ့ၢ်လၢ အအိၣ်ဖျဲၣ်လီၤဝံၤန့ၣ် အသ့လိာ်ကွဲန့ၣ် လိာ်ကွဲဒီးထွံၣ်မံၤလီၤ. လၢပှၤကူပှၤကညီန့ၣ် တမၤမူမၤတကိးဘၣ်. မ့ၢ်တဲဒၣ်တလိၣ်လိၣ်န့ၣ် ဘၣ်ဃးဒီးလၢ အမိၢ်ပျဲၢ်အမိၢ်ဘီၣ်န့ၣ် ဘၣ်ကနၣ်လဲၤလဲၤ ဒီးအပိာ်မုၣ်မ့ၢ်ဂ့ၤ အပိာ်ခွါမ့ၢ်ဂ့ၤ ဘၣ်ဃးလၢသးနီၢ်နီၢ်ဆံၣ်မံၤန့ၣ်တဲ ပတဲနနီၢ်နီၢ်ဆံၣ်မံၤန့ၣ် အသူၣ်က့ၣ်အသးကါမးတဘၢဘၢန့ၣ်ညါခဲ, တဘၢဘၢန့ၣ်ညါခဲ, ဘၣ်ဃးလၢသးနီၢ်န့ၣ် တမ့ၢ်လၢပှၤကညီကလီကလီယံဘၣ်, ပှၤကညီလၢအကၠိကမီၤအိၣ်ယဲလီၤ တဲ ဘၣ်ဃးလၢပဲာ် ဘၣ်ဃးလၢကျီ ဘၣ်ဃးလၢထိ ဘၣ်ဃးလၢခးဒုး သ့လၢာ်ယဲလီၤ. တပျုၢ်လၢသးန့ၣ်ဝံၤတဝီလံ တဲဝဲ ဘၣ်ဃးလၢ ပယိၤမုၣ်န့ၣ်တဲအီၤ, မ့ၢ်ယၤန့ၣ်ဒုး နီၢ်ခွါမုၣ်ဧၢ, ကဲ, လၢၢ်ဒုးအိၣ်တက့ၢ်လံ, တဲဒၣ်ပကဟးဃုန့ၢ်ဒီးတက့ၢ်ဒီး ခါဒုးသးထံၣ်ဒုးသးထံၣ်ဒံးတက့ၢ်ဒံး, သးထံၣ်နာ်က့ဒုး တၢ်သးဝဲဒၣ်န့ၣ် ဖဲတၢ်ဆၢကတီၢ်မ့ၢ်န့ၣ်ခါန့ၣ် သးတသ့ၣ်ညါနၢ်ပၢၢ်ဝဲဒၣ်အဂ့ၢ်အကျိၤဘၣ်, တဲဝဲဒၣ် အခါဒုးပကလဲၤမၤန့ၢ်လီၤ. အအိၣ်ဖဲလဲၣ်, နီၢ်မီကဲတဲအီၤ, ဘၣ်ဃးလၢ လၢၢ်တက့ၢ်န့ၣ် လၢအလီၤတဲာ်, နတဲအလီၤတဲာ်တဲာ်ဖးန့ၣ်ဒုး ဘၣ်ဒီးကဖဲဖျိးဒုးအီၤလၢအံၤလီၤ တဲဝဲ. လၢညါခဲန့ၣ်တၢ် ပယိၤမုၣ်န့ၣ်ဝဲလဲၤ ဒုးတဲနဲၣ်ဝဲဒၣ်နီၢ်မီကဲန့ၣ်, ပှၢ်နီၢ်မီကဲ ဘျီညါခဲန့ၣ် ပယိၤမုၣ်လဲၤဒုးတဲနဲၣ်ဝဲဒၣ်န့ၣ် ဘၣ်လဲၤတခွ့ဃီၤဝဲဒၣ် လ့ကပၤန့ၣ် တဲဝဲဒၣ်အိၣ်ညီလၢနွံဘျၣ်လၢအမဲာ်ညါဒံး, ကွၢ်ဃီၤဒုးတခွ့တသ့ဘၣ်, တခွ့ဃီၤဒုးတဂၤဘၣ်နၤ ဖဲတချုးတုၤလၢလၢၢ်တဖျၢၣ်န့ၣ် အက့ၢ်အိၣ်ဒံးဘၣ်န့ၣ် အိၣ်ဝဲဒၣ်ဒီးတၢ်ဂီၤဖိဖဲန့ၣ်တဒု တဲဝဲဒၣ်. တၢ်ဂီၤဖိတဒုန့ၣ် ဒ်သိးဒီးတၢ်ဃံတၢ်ကွဲးလီၤ. အဝဲဖီၣ်ဃာ်ဝဲဒၣ်ဒီးလၢၢ်တက့ၢ်န့ၣ်တက့ၢ်, နကွၢ်ဒုးတၢ်ဃံတၢ်ကွဲးဒီးတဒုလီၤ. အဝဲန့ၣ်ဒုး မ့တမ့ၢ်ဟံးဘၣ်ဖုးလၢၢ်တဖျၢၣ်န့ၣ်, မ့ၢ်ဟံးဘၣ်ဖုးလၢအချ့ချ့ဒုး, တၢ်ဃံတၢ်ကွဲးဒုး နမ့ၢ်ဟူးထီၣ်ဒုးကအီၣ်နၤ, နီၢ်ပယိၤမုၣ်တဲအီၤ. မ့ၢ်ယၤန့ၣ်ဒုး ပကဘၣ်ဖီၣ်ဘၣ်ဟံးကယီကယီလီၤ, တဲနီၢ်ခွါမုၣ်. တဘျီညါခဲန့ၣ်တၢ် ဘၣ်ဃးလၢနီၢ်မီကဲန့ၣ် ကလဲၤဃီၤဒုးလဲၤဃီၤတသ့ဘၣ်, ဘၣ်ဃးဒီးလၢအပၢ်ဟ့ၣ်အီၤဒီတဘ့ၣ်န့ၣ် တဲဒၣ်အကၠိအကမီၤအိၣ်ယဲလီၤ. အဝဲဘံၣ်လီၤဝဲမဲာ်တၢ် ထုးဖးဝဲဒၣ်ဒီတဘ့ၣ်န့ၣ်, ဒီတဘ့ၣ်ဧၢ နမၤစၢၤယၤမ့ၢ်သ့ဒုးမၤစၢၤယၤ, ခါဒုး ဘၣ်ဃးဒီးလၢလၢၢ်ပယိၤဒံၣ်တက့ၢ်န့ၣ်ဒုး သးကလဲၤဟံးန့ၣ် မၤစၢၤယၤတထံၣ်. ဘျီန့ၣ်တၢ် အဝဲကွဲးထီၣ်ဝဲဒၣ်အဒီတဘ့ၣ်န့ၣ်လၢ လ့ခိၣ်န့ၣ် လ့ဖျၢၣ်န့ၣ်ကပၤန့ၣ်တဲနီၤ, ကွဲးထီၣ်ဝဲကၠီလီၤနီၤန့ၣ် တၢ်ဘၣ်တၢ်လီၤနီၤ, ဘၣ်တၢ်လီၤန့ၣ် တၢ်ဟဲလီၤကစဲးဒ်သိးတပျံၤန့ၣ်, ဟဲလီၤကစဲးဒ်သိးပျံၤလီၤလၢဝဲဖီၣ်ဃာ်ဝဲဒၣ်ပျံၤတဘိန့ၣ်တၢ်, ဝဲတခွ့ဃီၤဝဲဒၣ်ဒီတခွါမ့ၢ်ခံဂၤန့ၣ်လၢ တၢ်ဂီၤဖိတဒုန့ၣ်အိၣ်န့ၣ် တခွ့ထီၣ်ဘျီဒုး, တခွ့တုၤလၢဘျီဒုးတၢ်, ပယိၤမုၣ်န့ၣ်ကလဲၤဟံးန့ၣ်, အဝဲနီၣ်ထီၣ်ဘၣ်လၢ တၢ်ဒုးမ့ၢ်ဟံးန့ၢ်ဘၣ်ဖုးလၢအဆိဆိချ့ချ့ဒုး, တၢ်ဃံတၢ်ကွဲးတဒုဒုးမ့ၢ်နီၣ်လိာ်သးဒုးကအီၣ်ပှၤ ဘျီညါခဲန့ၣ်ဒ်သိးဒီး နီၢ်မီကဲန့ၣ် အဝဲတဲဝဲဒၣ်နီၢ်ခွါမုၣ်ဧၢ အိၣ်ခိးတကၠိၢ်, သးကဘီးန့ၢ်ဝဲဒၣ်နီၣ်ကံတဘိ, ဘျီန့ၣ်ဘီးန့ၢ်ဝဲဒၣ်နီၣ်ကံန့ၣ်ခံကု, ဝဲတိၢ်မကါထီၣ်ဝဲဒၣ်, ဒ်သိးဒီးတၢ်ဃံတၢ်ကွဲးလၢန့ၣ် အဝဲအိးထီၣ်ကီၢ်ပူၤလံဒၣ်, အိးထီၣ်ကီၢ်ပူၤလီၤဒီး ဝဲတိၢ်မကါထီၣ်အကီၢ်ပူၤဒီးနီၣ်ကံန့ၣ်ဃဲလီၤ ဒ်သိးဒီးတၢ်ကျၢၢ်တံၢ်တန့ၢ်ဘၣ်န့ၣ် တိၢ်မကါထီၣ်လီၤဒုးဒၣ် အဝဲတဘိန့ၣ်တၢ်, အဝဲ ဒ်သိးဒီးအစုခံပၤန့ၣ် ဖီၣ်ဃာ်လၢလီၤန့ၣ်တၢ်, ဒ်သိးဒီးအစုခံပၤန့ၣ် ဖီၣ်ဃာ်လၢတဃ့ၢ်လီၤန့ၣ် အဝဲတိၢ်မကါဃာ်ဒီး နီၣ်ကံခံဘိန့ၣ်ကယီကယီလီၤနီၤ, တိၢ်ဃာ်လီၤဒီးဝဲဖီၣ်န့ၢ်ဝဲဒၣ်လၢန့ၣ်ကယီကယီလီၤ ဝဲထုးန့ၢ်ဝဲဒၣ်န့ၣ်နီၤ, ဒီးထုးန့ၢ်ဝဲလီၤဒီး ဝဲတဖီၣ်ထီၣ်ပျံၤဘိန့ၣ် ဟးက့ၤတဝံၤကဒါက့ၤအလီၢ်ခံန့ၣ်နီၤ တုၤမ့ၢ်လၢဟဲက့ၤတဝံၤကဒါက့ၤအလီၢ်ခံဘျီဒုးတၢ်, အဝဲထုးလီၤကဒါက့ၤအဒီဘ့ၣ်န့ၣ် အဒီဘ့ၣ်န့ၣ်ဟးက့ၤလီၤဒီးကဲထီၣ်က့ၤဒီဒံးလီၢ်လီၢ်န့ၣ်နီၤ, ကဲထီၣ်ကဒါက့ၤဒံးလီၢ်လီၢ်ဒီးဒုးဝဲတ့ၢ်န့ၢ်ဝဲဒၣ်လၢအကြီပူၤန့ၣ် တ့ၢ်န့ၢ်လၢအကြီဘျီဒုးတၢ်, အဝဲတ့ၢ်န့ၢ်လၢအကြီပူၤဝံၤန့ၣ်နီၤ, ဝဲဘျံးခိၣ်က့ၤတကုာ်, ဒီးဝဲကနၣ်ဝဲ တၢ်သီၣ်လၢလ့ခိၣ်န့ၣ်နီၤ, ပမၤဟု ဟုန့ၣ်မးမတၤဒုလဲၣ် ကဲထီၣ်သးလၢလ့ခိၣ်န့ၣ်နီၤ, ဝဲကွၢ်ဝဲဒၣ်န့ၣ် တၢ်မ့ၢ်ဘၣ် အနီၢ်နီၢ်ဆွံၣ်မံၤန့ၣ် တၢ်ဟဲလူၤဝဲနၤဧၢ အဆွံၣ်မံၤလၢ နီၢ်ဆွံၣ်မံၤန့ၣ် လၢအဆွံၣ်မံၤလၢအလိာ်ကွဲဃုာ်ဝဲသၢဒုန့ၣ် တဲဒၣ်ပှၢ်တပြံလၢၤဘၣ်နီၤ, ထဲသိးဝဲဒီးကျီၢ်ဖါတံၢ်ပနၢ်ဖါတံၢ်န့ၣ်ဒီး ဘျီန့ၣ် ဟဲဒိးဝဲဒၣ်လၢခိၣ်န့ၣ်တၢ်, ဟဲဒိးဝဲလၢခိၣ်လီၤဒီးထွံၣ်မံၤသၢဒုန့ၣ်, ဟဲစံၣ်ဝဲဒၣ်ဒီးအပျဲၢ်န့ၣ်သၢဂၤနီၤ, အပျဲၢ်န့ၣ်ခံဂၤန့ၣ် နီၢ်ထွံၣ်မံၤကစၢ်န့ၣ်တဂၤ, ဘျီန့ၣ်ထံၣ်လီၤဝဲဒၣ်နီၢ်မၤကဲလီၤဒီးပှၤ, အဝဲနံၤထီၣ်ဝဲ အဝဲနံၤထီၣ်ဝဲဝံၤလီၤဒီး အဝဲတဲ မ့ၢ်ဘၣ်, နီၢ်မၤကဲ မ့ၢ်နၤဒီးမုၢ်ဆါတနံၤညါကဲဒုး, ယဘၣ်လူၤယဘၣ်ဃိနၤဒုး, အနံၤနံၤကၠီအနၤနၤကၠီ ယဘၣ်လူၤဃုနၤဒုး တုၤမ့ၢ်လၢယထံၣ်နၤဒုး ဖဲနသွံၣ်တတိၢ်မး ယတဒုးလီၤကၠီနၤဘၣ်. ယကမၤသံနၤဝံၤဘျီဒီး ယကမၢယဆွံၣ်မံၤအီၣ်ခဲလၢာ်လီၤ. ဘၣ်ဃးဒီးနီၢ်မၤကဲတဲအီၤ, နလူယၤချုးဒုးတမ့ၢ်လၢ နကတီၢ်ယၤလၢတၢ်ဂ့ၤတၢ်ဝါ နကတဲ နကသိၣ်ဂ့ၤသိၣ်ဝါယၤဒုးတမ့ၢ်ဘၣ်. နကတဲယၤလၢမၤသးလၢတၢ်သံပတီၢ်လၢတၢ်အိၣ်မူဒုးပတီၢ်တအိၣ်ဘၣ်. နၤဒုး တၢ်ဒဲးဘးလၢနဂီၢ်န့ၣ် နတသ့ၣ်ခီနသ့ၣ်ညါဘၣ်. တုၤလၢနပၢ်န့ၣ်ဘၣ်သံလၢနဃိန့ၣ် နတသ့ၣ်ညါဘၣ်. နၤဒုးတၢ်ဒဲးဘးလၢနဂီၢ်န့ၣ် ပှၤမတုၤက့ၤအီၤဆူမဲာ်ညါ နကမၤက့ၤလၢတၢ်ဂ့ၤတၢ်ဝါ, ပဒီပုၢ်ဝဲၢ်ဒီးပကဘၣ်အိၣ်ဃူအိၣ်ဖိးက့ၤ, နတၢ်ဖံးတၢ်မၤကဒုး ပဒီပုၢ်ဝဲၢ်ဒုးပအိၣ်ဃူအိၣ်ဖိးတသ့လၢၤဘၣ်. နီၢ်မၤကဲန့ၣ်တဲဝဲဒၣ်နီၢ်ဆူၣ်မံၤကဘျီဒီး နီၢ်ဆူၣ်မံၤတဲအီၤ, ဘၣ်ဃးလၢသးဝဲဒၣ်အံၤန့ၣ် သးကလဲၤဟံးဝဲဒၣ်လၢၢ်တဖျၢၣ်န့ၣ် သးကလဲၤဟံးလၢမိၢ်မိၢ်နီၢ်နီၢ်န့ၣ် နပၢ်လီၤတအဲၣ်ဘၣ်, နပၢ်တအဲၣ်ဘၣ်တၢ် ဒီးတုၤမ့ၢ်လၢယပျဲၢ်ခးနပၢ်န့ၣ်, ယပျဲၢ်ခးနပၢ်လီၤဒုးတၢ် ယပျဲၢ်န့ၣ်တဂၤလီၢ်ကီ ခံဂၤလီၢ်ကီန့ၣ်, တုၤမ့ၢ်လၢလၢၢ်တဖျၢၣ်န့ၣ် ဘၣ်လီၤတဲာ်တဲဖးန့ၣ်, လၢၢ်တဖျၢၣ်န့ၣ်လီၤတဲာ်တဲဖးလီၤဒုး တၢ်စိတၢ်ကမီၤဖးတဟးထီၣ်ဝဲဒၣ်န့ၣ်, တုၤမ့ၢ်လၢဟးထီၣ်လီၤဒုး မ့ၢ်နၤဒုး ယထံၣ်နၤဒုး ယတပာ်မူနၤလီၤ ယကမၤသံနၤလီၤ. နလဲၤထံၣ်အါထီၣ်ဒီး ပယိၤမုၣ်တဘိဒီး မ့ၢ်နလဲၤထံၣ်အါထီၣ်ဖဲလဲၣ်. နီၢ်မၤကဲတဲအီၤ တၢ်လၢပဟးဃုပတကိးဒုးပထံၣ်လီၤ, ပဟးဃုလၢဂ့ၤဒုးပထံၣ်လၢဂ့ၤ, နဟးဃုလၢအၢဒီးနကထံၣ်လၢအၢလီၤ. ထံၣ်လၢအၢထံၣ်လၢဂ့ၤ မ့ၢ်ဘူၣ်နဟဲက့ၤထီၣ်လၢတထံၣ်, ဘျီန့ၣ် နီၢ်မၤကဲဒုးတမၤယုၢ်လီၤသးယုၢ်ဘၣ်နီၤ အဝဲက့ၤထီၣ်က့လီၤ. က့ၤထီၣ်ဘျီန့ၣ် ဘျီညါခဲဒုး မ့ၢ်ဘၣ်ဃးဒီးလၢ နီၢ်ဆူၣ်မံၤဒုး ထုးထီၣ်ဃဲၤဆွါ နၤက့နီၤ ထုးထီၣ်ဃဲၤဆွါဘျီဒုး မ့ၢ်ဘၣ်ဃးဒီးလၢ နီၢ်မၤကဲဒုး ထုးထီၣ်ဃဲၤယလီၤနီၤ. ဘျီခဲဒုးတဒုးဆူလၢၤဘၣ်, လီၤဆီဘၣ် မ့ၢ်သံအီၤဒီးဝံၤ မ့ၢ်မူအီၤဒီးဝံၤလီၤ. ဘျီညါခဲန့ၣ် နီၢ်မၤကဲဒီးနီၢ်ဆူၣ်မံၤ ဒီပုၢ်ဝဲၢ်မုၣ်ခံဂၤန့ၣ် တဲဝဲ ဒုးလီၤသးဒီးလံ, ဒုး ဒုး ကျံကျါ ကျံကျါ အကျံကျါကျံကျါန့ၣ် နမ့ၢ်တရိးသဲကွဲးဘၣ်နီၤ. နီၢ်ဆူၣ်မံၤဒီး နီၢ်မၤကဲ ဒီပုၢ်ဝဲၢ်မုၣ်ခံဂၤလီၤနီၤ အ့ၣ်လိာ်သးအဃိန့ၣ် ဘၣ်ဃးဒီးလၢ လၢၢ်တဖျၢၣ်န့ၣ် အဝဲကဲဝဲဒၣ်မှံဆဲးမး ဃ့အီၣ်မှံဆဲးန့ၣ် လၢမှံဆဲးအဃိန့ၣ်လီၤ. တဘျီန့ၣ်တၢ်ဒုး ဒုး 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 လၢၢ်လီၤဃီ လ့လီၤဃီ လၢၢ်လီၤတဲာ် လ့လီၤတဲာ်န့ၣ် တပျုၢ် တပျုၢ်ဖဲလ့ကျါန့ၣ် ပှၤလ့လီၤဃီ တၢ်လီၤဃီ ပှၤကၠိကမီၤဒုးဖးကၠူၣ်ညါဒီပုၢ်ဝဲၢ်ခံဂၤန့ၣ် တပျုၢ်ဖဲန့ၣ်တပျၢ်ဘျီဒုးတၢ် ဘၣ်ဃးဒီးနီၢ်မၤကဲန့ၣ် အဝဲပယိၤဂီၤဖိန့ၣ်လီၤတဲာ်ယၤဖဲန့ၣ်နီၤ. တုၤမ့ၢ်လၢပယိၤဂီၤလီၤတဲာ်လီၤဒုး ပှၤဒ်သိးဒီး ပမ့ၢ်ဘၣ်တဲနီၢ်ဆူၣ်မံၤန့ၣ်နီၤ အဝဲထံၣ်ဝဲဒၣ် ပယိၤဂီၤလီၤဘိန့ၣ် အဝဲကြီထီၣ်ဝဲဒၣ်စုန့ၣ် ကဲ ပျဲၢ်သ့ၣ်ဘီၣ်သ့ၣ်မတုၤတကၠိ ဘျီညါခဲန့ၣ် အဝဲမတုၤဝဲန့ၣ် နီၢ်ဆူၣ်မံၤအပျဲၢ်အဘီၣ်တၢ်န့ၣ်မတုၤ နီၤ. ပတုၤလီၤဒုးဘၣ်ဃးဒီးလၢ နီၢ်ဆူၣ်မံၤန့ၣ် ဝဲဟံးထီၣ်ဝဲပယိၤဂီၤတဘိနီၤ. ဝဲဟံးထီၣ်ပယိၤဂီၤလီၤဒီး ဝဲကွၢ်ထံဝဲရဲၣ် ရဲၣ်နီၤ. ကွၢ်ထံဝဲတပျၢ်လီၤဒုး ဘၣ်ဃးဒီးလၢ နီၢ်ဆူၣ်မံၤဒီးနီၢ်မၤကဲ, နီၢ်ဆူၣ်မံၤဒီးနီၢ်မၤကဲနီၤ. ဘၣ်ဃးလၢနီၢ်ဆူၣ်မံၤဒီးနီၢ်မၤကဲ ဖါတံၢ်ပယိၤအဖိမုၣ်, နီၢ်ဆူၣ်မံၤဒီးနီၢ်မၤကဲန့ၣ် ဖါတံၢ်ပယိၤအဖိမုၣ် နီၣ်ဂံၢ်တၢတတီၤဒီး ပကပာ်ပတုာ်ဖဲလီၤ. တမူတကိးဖိဒိၣ်ကၢ်လံၤ ပုၢ်ကၢ်ဝဲၢ်ခွါ မၤသ့အီၣ်အိၣ်မၤထီထီ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤ